Dose Karen History YouTube channel. ကဲ ကဲ, ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤနီၤ, Dose Karen History YouTube channel ဟဲလီၤဒီးလံနီၤ. ခဲအံၤ Dose YouTube Karen History ကတဲလီၤပၠးသုဘၣ်ဃးဝဲဒၣ်လၢ တဲပြဲၢ်ပီၤတဃာ်န့ၣ်လီၤ. တဲပြဲၢ်ပီၤတဃာ်နီၤ, တၢ်လၢတဲပြဲၢ်ပီၤတဃာ်န့ၣ် ကမၤအသးဒ်လဲၣ်န့ၣ် ပကကနၣ်ကွၢ်တဘျီနီၤ. တၢ်လၢတဲပြဲၢ်ပီၤတဃာ်န့ၣ် မ့ၢ်အအိၣ်ဧါတအိၣ်ဧါနီၤ, တၢ်လၢတဲပြဲၢ်ပီၤတဃာ်မ့ၢ်အနီၢ်ကီၢ်ဧါတနီၢ်ကီၢ်ဧါနီၤ, ဒီးပကကနၣ်ကွၢ်အဂ့ၢ်တဘျီနီၤ. အဝဲအံၤတမ့ၢ်တၢ်ဂ့ၢ်အဂၤဘၣ်နီၤ, မ့ၢ်ဒၣ်တၢ်ဂ့ၢ်လၢယဖးဘၣ်လၢလံာ်ပူၤဒီး ယအဲၣ်ဒိးတဲပၠး ဒီးနီၤလီၤခီလီၤဘၣ်က့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤလၢအဖးလံာ်တမုာ် ဖးလဲၢ်တမုာ် ဒီးဒိကနၣ်တၢ်မုာ်သ့ၣ်တဖၣ်အဂီၢ်န့ၣ်လီၤ. ဒီးပှၤလၢအမ့ၢ်အဲၣ်ဒိးဒိကနၣ်ဒီးဒိကနၣ်ဝဲသ့ကိးဂၤဒဲးလီၤနီၤ. တဲပြဲၢ်ပီၤတဃာ်နီၤ, တၢ်လၢတဲပြဲၢ်ပီၤတဃာ်န့ၣ် ဟဲဝဲသးအဂ့ၢ်ယၤအံၤလီၤနီၤ. ဒ်ပမ့ၢ်ဖိသၣ်အသိးနီၤ, ပဝဲဒၣ်ဒုးပမုာ်လၢ တၢ်လိၤခိၣ်လိၤကွဲနီၤ, မုၢ်ဟါလံ မုၢ်တဟါဘၣ်ပှၤဒံးဘၣ်, တၢ်ခံးလံတခံးဘၣ်ပှၤဒံးဘၣ်နီၤ. ဒီးမုၢ်ဒ့ဟါပလိာ်ကွဲဒ့မုာ်ဃီနီၤ, ဒီးပှၤသးပှၢ်သ့ၣ်တဖၣ်န့ၣ် မ့ၢ်တတဲပျံၤတဲဖုးပှၤဘၣ်, မ့ၢ်တတဲပှၤလၢတဲပြဲၢ်ပီၤတဃာ် တၢ်မုၢ်ဃၢ်ဝါခိၣ်စုမ့ၢ်ဖးထီအ့ၣ်ဖှီပှၤသူၣ်ပှၤသးသ့ၣ်တဖၣ် မ့ၢ်တတဲပျံၤတဲဖုးတဲမၤပျံၤမၤပျီၢ်ပှၤဒ်န့ၣ်ဘၣ်န့ၣ်နီၤ, ပတဆိပတုာ်ပတၢ်ဂဲၤလိာ်ကွဲဒီး ပတအဲၣ်ဒိးက့ၤထီၣ်လၢဟံၣ်ပူၤဘၣ်နီၤ. ဒ်ပမ့ၢ်ဖိသၣ်အသိးဒီး ပမုာ်လီၤဖိသၣ်အကျိၤအကျဲနီၤ. ဒီးဒ်န့ၣ်အသိးလီၤနီၤ, ပှၤသူၣ်က့သးပှၢ်သ့ၣ်တဖၣ်န့ၣ် ဒ်သိးပကအိၣ်ဒီးတၢ်ဒိကနၣ် ဒ်သိးပကသ့ပာ်ကဲတၢ်ဆၢကတီၢ် ဒ်သိးပကသ့ဆိပတီၢ်ပတၢ်လိၤခိၣ်လိၤကွဲလၢမုၢ်နၤခီ ပသုတဟးကြီတဂ့ၤနီၤ, လၢမုၢ်နၤခီန့ၣ်နီၤ. အဃိန့ၣ် အဝဲသ့ၣ်န့ၣ် ဘၣ်တဲပျံၤတဲဖုးပှၤလီၤနီၤ. တၢ်တဲဝဲအံၤဒ်မ့ၢ်တၢ်တဲပျံၤဧါ, တၢ်တဲနီၢ်ကီၢ်ဧါဒီး ပတဲလီၤတံၢ်တဘၣ်ဘၣ် ဒ်ယဖးဘၣ်လံာ်ပူၤအသိးဒီး တဲဝဲကကါအံၤလီၤနီၤ. တဲဝဲဒၣ်နီၤ, အဝဲဖါတံၢ်အိၣ်တဂၤနီၤ, အဝဲဖါတံၢ်အိၣ်တဂၤန့ၣ် အဝဲမ့ၢ်ပှၤလၢအသူၣ်အီၣ်ဖျးအီၣ်တၢ်နီၤ, မ့ၢ်ပှၤမၤသံမၤဃုာ်ပှၤကစၢၢ်ခိၣ်ဖိလီၤနီၤ. ဖါတံၢ်တဂၤန့ၣ် ကိးနံၤဒဲးန့ၣ် အဝဲလဲၤမၤတၢ်န့ၣ် အဝဲလဲၤဝဲဒီးသမူဒီးသကိး, သကိးဟးဒဲးန့ၣ် ဟးက့ၤဝဲဒီးသမူဒီးသကိးတပူၤဃီလီၤနီၤ. အဝဲသ့ၣ်မၤဝဲဒ်န့ၣ် တနံၤဘၣ်တနံၤ တနံၤဘၣ်တနံၤနီၤ. ဘၣ်တနံၤန့ၣ် ဖါတံၢ်တဂၤန့ၣ် အဝဲလဲၤမၤတၢ်န့ၣ် အဝဲအဲၣ်ဒိးဟဲက့ၤန့ၣ်နီၤ ကးတကဲး အတကိးဟဲက့ၤန့ၣ် တကိးတဲအီၤလီၤနီၤ. ဖဲမုၢ်ဘၣ်လီၤကအိၣ်ဖဲ 2 နၣ်ရံၣ် 3 နၣ်ရံၣ် ဘၣ်ဖဲ 4 နၣ်ရံၣ်သ့ၣ်မတၤဖဲန့ၣ်နီၤ. ဖဲန့ၣ်ဒုးမုၢ်လၢလီၤနုာ်ထီၣ်လံနီၤ. အဝဲသ့ၣ်ဘၣ်က့ၤအဟံၣ်ဒီး လဲၤမၤဝဲဃုာ်န့ၣ် တၢ်လီၢ်အိၣ်တစဲးဖိက့နီၤ. ဘၣ်ဟဲက့ၤဒုးနီၤ ဘၣ်အိၣ်တစဲးဖိအခိၣ်ဃိန့ၣ် ပှၤကိးအီၤလီၤနီၤ. ဝ့ၢ်ဒိၣ်ဖုပှၢ်, ပက့ၤဟီသုနီၤ, မုၢ်ဘၣ်လီၤလံနီၤ, က့ၤဟီ. ဘၣ်ဆၣ်သနာ်က့ အဝဲဒၣ်န့ၣ် အဝဲမၤတၢ်အစ့ၣ်ထီၣ်ဘျီ ဒဲးအီၣ်ဒီးတၢ်ဒိးဒီးတၢ်လၢ်သ့ၣ်ဃၢၤဝဲဒၣ်အတၢ်သူတၢ်သၣ်သ့ၣ်မတၤတၢ်ဒိးတၢ်လၢ်သ့ၣ်တဖၣ်န့ၣ် အဝဲတဝံၤတဝါဒံးဘၣ်ဒီး အဝဲတဲက့ၤဆိဘၣ်စၢၤဟီနီၤ, က့ၤဆိဘၣ်စၢၤဟီ ယက့ၤလူၤသုခံကလုာ်လီၤနီၤ. အဝဲဃီန့ၣ်ဒုး အဝဲသ့ၣ်ဃၢၤတၢ်ဒိးတၢ်လၢ်သ့ဝံၤဘျီဒီး အဝဲထၢနုာ်လီၤ အဝဲတၢ်ဒိးတၢ်လၢ်ဒီးတၢ်သူတၢ်သၣ်ဒီးလၢဃာ်ပူၤန့ၣ် ဘၣ်တဃာ်ယနီၤ ဟဲက့ၤဝံၤဝဲန့ၣ် ဃၢက့နီၤ. ဒီးအဝဲဝံၤထီၣ်ကုဘျီဒီးဟဲက့ၤလီၤ အတကိးန့ၣ်က့ၤတုၤလၢအမဲာ်ညါဒီး ခံတဒၢလံနီၤ. မ့မ့ၢ်အဝဲဒုးဝံၤထီၣ်ကုဖဲက့ၤဘၣ်ဖၢလီၤနီၤ. ဖဲက့ၤဘၣ်ဖၢဆၢန့ၣ် အဝဲဟဲက့ၤ ဟဲက့ၤ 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 အဝဲဟဲက့ၤလၢကျဲဒီး မုၢ်ခံးလီၤနီၤ. မုၢ်ခံးလီၤဘျီ ဖဲတမုၢ်ခံးလီၤ ဖဲထံၣ်လီၤခီၣ်ထံးန့ၣ် ကယီကယီကန့ၣ်နီၤ. အဝဲကွၢ်ကၠိတကိးခံတဖျါလၢ်လီၤဘျီ အဝဲအခံက့ၤထီၣ်က့နီၤ. အခံက့ၤထီၣ်ဘျီဒီး ဝဲ အဝဲ ကိးဝဲဒၣ်အသကိးန့ၣ် ဝ့ၢ်သကိး အိၣ်ခိးလိာ်သးက့သုနီၤ. အသကိးတနၢ်ဟူဘၣ်. အသကိးတနၢ်ဟူဘၣ် ဝဲကိးသကိးအခါန့ၣ် အဝဲကွၢ်တၢ်မဲာ်ညါန့ၣ် အဝဲထံၣ်ဝဲဒၣ်လၢ ဆ့မိၢ်ဝါမုၣ်တဂၤနီၤ. ထံၣ်ဝဲဒၣ်ဆ့မိၢ်ဝါမုၣ်တဂၤန့ၣ် ဆ့မိၢ်ဝါမုၣ်တဂၤန့ၣ် ဟးလၢအတၢ်မဲာ်ညါန့ၣ် ကျဲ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  ဟးကန့ၣ် ဆ့မိၢ်ဝါမုၣ်တဂၤန့ၣ် ဟးလၢတၢ်မဲာ်ညါဘျီ ဒီး အဝဲကိးဝဲဒၣ် ဝ့ၢ်ခွါမုၣ်, အိၣ်ခိးလိာ်သးက့သု နဟးချ့ဂၤလဲၣ် တဲဝဲဒၣ်. ဒီး မုၢ်နၤတၢ်က့ၤ မုၢ်ဟါလီၤကယီယအံၤ ပက့ၤ ပတကိးတအိၣ်က့ဘၣ် အိၣ်ခိးလိာ်သးက့သုနီၤ. ဒီးအဝဲကိးဝဲဒီး အဝဲဖျါဆ့မဲာ်ကဲဒီး တၢ်မုၣ်ဂၤန့ၣ် လီၤမၢ်ဆိဘၣ်နီၤ. ဝ့ၢ်အဝဲခိၣ်ကဖီထီၣ် နၢ်ကဖီထီၣ်နီၤ, အခိၣ်ကဖုရု နၢ်ကဖုရုထီၣ်နီၤ. ဝဲ ကၠူၣ်ကံၣ်ထီၣ်န့ၣ် အဝဲတလ့ၢ်ဝဲချ့မး, အဝဲစ့အခီၣ်ချ့မး အဝဲမၤချ့ထီၣ်ခီၣ်လီၤယံာ်လီၤ အဝဲတုၤလၢသကိးအိၣ်လီၤ, အဝဲမၤအခီၣ်ချ့န့ၣ်သကိးကဲ, အသကိးတဲအီၤဒီး ဒီးဒိၣ်ဖု မၤ လီၤကဘၢနခီၣ်စဲးသု, မၤလီၤကဘၢခီၣ်ဝဲလဲၣ် တဲဝဲဒၣ်. ဟဲက့ၤမ့ၢ်ဃီဒီး အဝဲဆ့မိၢ်ဝါမုၣ်တဂၤဒီး အဝဲယတဲအီၤဒီး ဝဲဒိၣ်မိၢ်ပှၢ်တအိၣ်ခိးလီၤသးက့ၢ်သုမ့ၢ်ဧါ, အဝဲနဟးချ့ဒီး ပတကိးက့ၤဒၣ်ဝဲလၢလံဒီး ဒ်ယဖျါဆံမဲာ်စဲးဒီး ဝဲလီၤမၢ်ပံၤဒီး အသကိးတဲအီၤလၢ တၢ်ဝဲန့ၣ်မ့ၢ်ဝဲလဲၣ်နီၤ, ဖဲတယံာ်တမီၢ်ဘၣ်ခါန့ၣ် အဝဲကဒုး ပှၤမုၣ်ပှၢ်သံတဂၤဒီး ပှၤဟဲခူၣ်လီၤဖဲတယံာ်တမီၢ်အံၤဒ်လီၤဒီး နတသ့ၣ်ညါဧါ. ဘျီန့ၣ်ဒုးဝဲတဲဝဲတဲပှဲၤန့ၣ်ဘၣ်လံ တဲဝဲဒၣ်, တဲပှဲၤန့ၣ်ဘၣ်လံ. ဘျီဝဲမၤချ့ထီၣ်ခီဝဲက့ၤတုၤလၢဟံၣ်ဘျီ အဝဲပာ်လီၤတၢ်ဒီးတၢ်လၢ်လီၤ အဝဲန့ၣ် တၢ်တဲန့ၣ်ကတၢၢ်ဝဲဒၣ်ဖဲန့ၣ်တခါနီၤ. ဒ်တၢ်တဲတခါတဲဝဲအသိးန့ၣ် အကတၢၢ်ဝဲဖဲန့ၣ်တခါနီၤ. အခိၣ်ဃိန့ၣ်နီၤ တၢ်လၢပကဲပှၤဖိသၣ်န့ၣ် ပှၤမ့ၢ်တတဲပျံၤတတဲဖုးပှၤဘၣ်န့ၣ်နီၤ, ဘျီခီန့ၣ် ပဟးလၢမုၢ်နၤတၢ်ခံး ပဟးလၢသံၣ်ပူၤပှၢ်ပူၤ ပအဲၣ်ဒိးလဲၤတဂၤလီၤနီၤ. မ့ၢ်တၢ်ကမၤပျံၤမၤဖုးပှၤ, မ့ၢ်တၢ်ကမၤကဒါပမဲာ်ဧါ, ဒ်တၢ်ပတကျၢၤဘၣ်နီၤ. အခိၣ်ဃိန့ၣ်ဒီး ပှၤဘၣ်တဲပျံၤတဲဖုးပှၤ တဘျီလၢခီမုၢ်နၤတၢ်ခံး ပလိာ်ကွဲတဘျဲနီတဘျီလၢၤဘၣ်. အခိၣ်ဃိန့ၣ်နီၤ ပှၤသးပှၢ်မ့ၢ်တတဲပျံၤပှၤဘၣ်န့ၣ် ပတအိၣ်ဒီးတၢ်ပျံၤတၢ်ဖုးဘၣ်နီၤ. ဒီးအဝဲန့ၣ်လၢအဂၤတခါလီၤနီၤ, လၢအဂၤတခါလီၤန့ၣ် အဝဲဖါတံၢ်အိၣ်တဂၤဒီးက့နီၤ, ဖါတံၢ်အိၣ်တဂၤဒီးက့န့ၣ် အဝဲတနံၤန့ၣ် အဝဲမ့ၢ်ပှၤလၢလဲၤကျီသ့ၣ်ကျီဝၣ် မ့ၢ်ပှၤလၢလဲၤဖဲးသ့ၣ်ဖဲးဃုာ်ကန့ၣ်က့နီၤ, လဲၤထၢသ့ၣ်လၣ်သ့ၣ်မတၤကန့ၣ်နီၤ. အဝဲန့ၣ် ညီနုၢ်အဝဲလဲၤန့ၣ် ကျဲတဘိန့ၣ်လီၤနီၤ. အဝဲလဲၤ ကျဲတဘိန့ၣ် အဝဲလဲၤန့ၣ် အဝဲလဲၤကိးဘျီဒီး တၢ်တမၤအသးကန့ၣ်နီတဘျီဘၣ်နီၤ. တနံၤန့ၣ် အဝဲလဲၤန့ၣ် အဝဲလဲၤဃုအီၣ်တၢ်ဒိးတၢ်လၣ်ဘၣ်လၢတၢ်စူၤခါ, ဘၣ်လၢတၢ်စူၤခါဒီး အဝဲဒုး မူခိၣ်ဒုးစူၤဘျီဘျီ ယီၤဘျီဘျီ ကန့ၣ်မးနီၤ. အဝဲလဲၤတၢ်ဒီးဘၣ်လၢတၢ်စူၤခါတၢ်ကဆၢကတီၢ်ဖဲန့ၣ်လီၤဒီး အဝဲလဲၤဝဲခါဒီး အဝဲကွၢ်ဝဲဒၣ် ဝၣ်တခိၣ်အံၤ မ့ၣ်အူအီၣ်မး ဝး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  ဒီးမ့ၣ်အူလၢကဲၤကပြုၢ်ကပြီၤ ကကနၤနၤ ဖဲအဝဲလဲၤကျဲတဝးအဆၢကတီၢ်ဖဲတၢ်ကပၤန့ၣ် အဝဲဝၣ်တခိၣ်န့ၣ် မ့ၣ်အူအီၣ်, မ့ၣ်အူအီၣ်လီၤဒီး ကွၢ်ဝဲဒၣ်တၢ်တမံၤမံၤပှၤဟဲဆိးအူအီၣ်အီၤ ကန့ၣ်အသိးနီၤ. အဝဲတပာ်သူၣ်ပာ်သးဘၣ်နီၤ. အဝဲပာ်ဝဲလၢတၢ်မ့ၣ်အူအီၣ်ဒီးအီၣ်ဝဲန့ၣ် ယန့ၣ်မးနီၤ. ပဝဲသ့ၣ်ပလဲၤတၢ်က့ၤတၢ်တဘျီ ပမဲာ်ထံမ့ၣ်အူအီၣ်န့ၣ် ပဆိကမိၣ်အူအီၣ်ဒီးအီၣ်ဝဲယၤမ့ၢ်ဧါ ယန့ၣ် ဒီးအဝဲတပာ်သူၣ်ပာ်သးဘျီဝဲလဲၤတလၢ အဝဲလဲၤ အဝဲလဲၤလီၤလၢ အဝဲအဆၢကတီၢ်ဘၣ်ဝဲဟဲက့ၤတၢ်နီၤ. အဝဲဟဲက့ၤတၢ်လီၤ အဝဲထံၣ်အဝၣ်တခိၣ်န့ၣ် မ့ၣ်အူတအီၣ်ဒီး အိၣ်ဒၣ်တၢ်လီၢ်လီၢ်ယန့ၣ်လီၤနီၤ. အဝဲဟဲက့ၤတုၤလၢဟံၣ်လီၤ အဝဲတဲပၠးက့ၤပှၤညီဘျီ တၢ်လီၢ်တတီၤန့ၣ် အဝဲလၢအပူၤကွံာ်န့ၣ် တသ့ၣ်ညါဘၣ်န့ၣ် တဟဲအိၣ်ဒံးဘၣ်တခါန့ၣ် တၢ်လီၢ်တတီၤအံၤန့ၣ် အဝဲအိၣ်ဒီးအကစူၤကစၢ်မီၢ်ဝဲတဲယန့ၣ် ဝဲန့ၣ် အဝဲဘ့ၣ်ကစးဒီးလံနီၤ. အခိၣ်ဃိန့ၣ်နီၤ တၢ်လၢပကဲပှၤဖိဒံဖိသၣ်န့ၣ် အဝဲပှၤသးပှၢ်ဘၣ်တဲပျံၤတဲဖုးပှၤနီၤ. တဘျီတခီၣ်န့ၣ် အဝဲ ပတအဲၣ်ဒိးနာ်တၢ်ဘၣ်ယန့ၣ်နီၤ. ဒီးအဃိန့ၣ် လၢအသမူသကိးအါဂၤအကျါန့ၣ် အဝဲပှၤတဂၤန့ၣ် အဝဲတဲကဲသိးအဝဲကွဲးပူဝံၤ အဝဲတဲပၠးဝဲန့ၣ် အဝဲပှၤတဲတၢ် ပှၤတဲပျံၤတဲဖုးတၢ် ပှၤတဲတၢ်ဝံတၢ်ကလၤ ပှၤထံၣ်ယၤန့ၣ် အဝဲန့ၣ်မ့ၢ်ပှၤတဂၤလၢ အမ့ၢ်တထံၣ်လၢအမဲာ်ဘၣ်န့ၣ် အဝဲတနာ်က့ၤဘၣ်န့ၣ်နီၤ. ဘၣ်ဆၣ်သနာ်က့ဒီး အဝဲကနၣ်မုာ်က့ၤနီၤ တၢ်ကျါအံၤန့ၣ် လၢအသူၣ်ကံၢ်သးလဲပူၤန့ၣ် အသးဒ့ဒီအံၤ ဘၣ်နာ် မ့ၢ်တဘၣ်နာ် တၢ်ကျါ မ့ၢ်အနီၢ်ကီၢ် တနီၢ်ကီၢ်ဧါနီၤ ပှၤကီကီက့ၤနီၤ. ဘၣ်ဆၣ်သနာ်က့ဒီး လၢအဝဲတဲပၠးဒီးလၢအိၣ်တခါဒံးနီၤ လၢအဝဲတဲပၠးဝဲ ဘၣ်တဘျီနီၤ အဝဲ ဘၣ်တဘျီန့ၣ် အဝဲအသကိး ကဲသိးပှၤသးပှၢ်တဲပၠးလီၤန့ၣ် ဘၣ်တဘျီန့ၣ် အသကိးတဂၤ အိၣ်ပှၤသုးဖိအိၣ်ဝဲတဂၤန့ၣ် ကသံၣ်သရၣ်န့ၣ် သုးကသံၣ်သရၣ်လၢအဝဲ သုးတးအလီၢ်န့ၣ်န့ၣ် သုးကသံၣ်သရၣ်လၢသုးတးအလီၢ်န့ၣ် အဝဲဒုး တနၤန့ၣ် အဝဲခိးဝဲဒၣ်ပှၤဆါနီၤ. တနၤန့ၣ် အဝဲခိးဝဲဒၣ်ပှၤဆါန့ၣ်ဒီး အဝဲသ့ၣ်ခိး ခိးသကိးဝဲ ဒီဒူၣ်ညါသကိးန့ၣ် အိၣ်ဒီဒူၣ်ညါနီၤ. အဝဲခိးဝဲဒၣ်ပှၤဆါဒီး အဝဲခိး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  ဘၣ်လၢဖးဖီမုၢ်တကွၢ်နၤယၤန့ၣ်နီၤ. ဘၣ်လၢဖးဖီမုၢ်တကွၢ်နၤယၤန့ၣ် အဝဲ ထံၣ်ဝဲဒၣ် တၢ်ပိာ်မုၣ်ဖိ လၢအသံတဂၤန့ၣ် ဟဲက့ၤနီၤ. တၢ်မုၣ်ဖိ နီၢ်န့ၣ် တၢ်မုၣ်ဖိတဂၤန့ၣ် အဝဲ အသံနီၤ. အသံဝံၤဘျီန့ၣ် အဝဲ ပှၤဟဲထီၣ်တၢ်ဆါဟံၣ်ယၤန့ၣ် ကဲသိးပှၤကညီမုၣ် ပှၤဒူဖိသဝီဖိမုၣ်ယၤန့ၣ်နီၤ. ကဲသိး ပှၤဒူဖိသဝီဖိမုၣ်လီၤ အဝဲမၤဝဲဒၣ်ကသံၣ်သရၣ်မုၣ်ဖဲဖဲန့ၣ်က့နီၤ. အဝဲမၤဝဲကသံၣ်သရၣ်မုၣ်ဖဲဖဲန့ၣ်ဘျီ အဝဲဆိးက့အီၤက့နီၤန့ၣ် အဝဲမၤကသံၣ်သရၣ်မုၣ်န့ၣ် အဝဲဆိးက့လီၤ အဝဲလဲၤတၢ်ဆါဟံၣ်နီၤ. အဝဲလဲၤဖဲတၢ်ဆါဟံၣ်န့ၣ်ဘျီန့ၣ် အိၣ်တယံာ်တမီၢ်ဒီး အဝဲ သံဆူၣ်ဝဲနီၤ, ပမ့ၢ်ဘၣ်တဲကသံၣ်သရၣ်မုၣ်ဖိဖဲန့ၣ်နီၤ, ကသံၣ်သရၣ်မုၣ်ဖိဒီး အဝဲ ပှၤသုးဖိတဂၤန့ၣ် အဝဲလဲၤခိးဝဲဒၣ်ပှၤအသကိး ထီၣ်တၢ်ဆါဟံၣ်သ့ၣ်မတၤန့ၣ်နီၤ, အဝဲလဲၤခိးဝဲဒီး ကသံၣ်သရၣ်မုၣ်ဖိတဂၤန့ၣ်သံ, သံဘျီပှၤဟဲက့ၤယီၤလီၤလၢဟံၣ်နီၤ, ပှၤက့ၤယီၤလၢဟံၣ် ပှၤမၤဘူၣ်မၤဘါဝံၤလံ, ပှၤကွဲဘူၣ်ထူဘါယွၤန့ၣ် အီၣ်တၢ်ကၢ်ကၢ်နၤဝံၤဘျီ, ဒီးအဝဲအိၣ်ခိးဝဲန့ၣ်, ဒီးအဝဲထံၣ် မှံဝဲ, အဝဲထံၣ်မှံဝဲန့ၣ်နီၤ, နီၢ်နီၢ်ဃီန့ၣ် အဝဲသ့ၣ်ညါဝဲလၢသံလံမး, အဝဲထံၣ်မှံဝဲလၢတၢ်ပိာ်မုၣ်ဂၤန့ၣ်, သံၣ်သရၣ်မုၣ်ဖိန့ၣ် ဟဲက့ၤလီၤန့ၣ် ဟးကွၢ်က့ၤဝဲစရီသ့ၣ်မးန့ၣ် ဟးအိးထီၣ်ဝဲစရီတဘ့ၣ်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 , ဒီးအဝဲသ့ၣ်အိၣ်တကိးတဂၤခံဂၤန့ၣ် သ့ၣ်ညါဝဲလၢတၢ်ကသံၣ်သရၣ်မုၣ်ဖိတဂၤဒုးသံလံနီၤ, ကသံၣ်သရၣ်မုၣ်ဖိတဂၤသံလံဟဲက့ၤဒုး ပှၤတဲဝဲတၢ်လၢပှၤသံန့ၣ်နီၤ, အဝဲမ့ၢ်ဟဲက့ၤ နမ့ၢ်ထံၣ်အီၤယၤန့ၣ် တဲဝဲဒၣ် နမ့ၢ်လဲၤကစီၤအီၤမ့ၢ်ချုးဒီး နဘ့ၣ်လီၤအကူအကၤသ့ၣ်မတၤမ့ၢ်ချုးန့ၣ် အဝဲက့ၤတသ့လၢၤဘၣ် ကန့ၣ်မးနီၤ. ဒီး တကိးတဲဘၣ်အီၤတၢ်န့ၣ်ဘျီဒီး အဝဲဆိကမိၣ်အဝဲကလဲၤမၤသးကွၢ်ဒ် ပှၤတဂၤန့ၣ် တၢ်ဘျုးတၢ်ဖုးတအိၣ်ဘၣ်နီၤ, အဝဲကမၤသးကွၢ်တထံၣ်ဒီး အဝဲလဲၤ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 ဘူးဒီး ကလဲၤကတုၤဒီးအခီၣ်ဘၣ်တိၢ်ယၤလၢအဝဲလီၤဃံၤဒံး, အဝဲတၢ်သီၣ်ကျိကျါကျိကျါလီၤ, တၢ်ပိာ်မုၣ်ဂၤန့ၣ် နါဃူလီၤထံၣ်အီၤလီၤ တၢ်မုၣ်ဂၤန့ၣ် ဟးထီၣ်တၢ်ချၢန့ၣ်, ဟးထီၣ်လၢတၢ်ချၢဘျီဒီးလဲၤဝဲဒၣ် ကဲသိးကလဲၤ က့ၤတၢ်ဖဲကျဲဖဲတၢ်ဟးလီၢ်တကပၤန့ၣ်နီၤ, ကဲတၢ်ဟးလီၢ်တကပၤလီၢ်လီၢ်ဂၤ ကဲတၢ်ဟးလီၢ်ကြဲန့ၣ် ပ့ၤသးသီၣ်ကြၤကဲသိးပှၤဝဲလီၤတၢ်ဟးလီၢ်ပူၤဘျီ, အဝဲလဲၤလီၤဝဲ လဲၤဝဲဖဲတၢ်ဟးလီၢ်န့ၣ်, လဲၤဝဲဖဲတၢ်ဟးလီၢ်ဒီး တၢ်ဟးလီၢ်ပ့ၤတကြဲတပ့ၤသးအီၣ်နၤအိၣ်ကဘီယၤန့ၣ်, ဖဲန့ၣ်အဝဲအကိၢ်ကဖီထီၣ်နၢ်ကဖီထီၣ်ဘျီ, အဝဲဟဲက့ၤကဒါအတကိးဧၢ မၤတဂ့ၤ တဲဝဲတၢ်ဂဲၤပှၤလံ တဲဝဲဒၣ်, အခိၣ်ဃိန့ၣ် ကဲသိးပဝဲပကဲဖိဒံဖိသၣ် ပကဲပှၤသူၣ်ဘီၣ်သးစၢ်သ့ၣ်န့ၣ် ပှၤမ့ၢ်တဲဝဲတၢ်တဘျီဘျီန့ၣ် အဝဲကဲသိးမ့ၢ်အနီၢ်ကီၢ်ဧါ မ့ၢ်တနီၢ်ကီၢ်ဘၣ်ဃီ တၢ်ခဲအံၤပလီၤနၤတလီၤနၤန့ၣ် အဝဲကဲဝဲသးန့ၣ် ဘျီဃီန့ၣ် မ့ၢ်ပှၤသူၣ်က့သးပှၢ်သ့ၣ်တဖၣ် အဲၣ်ဒိးတဲပျံၤတဲဖုးပှၤ ခီဖျိလၢဝဲပတအိၣ်ဒီးတၢ်ပျံၤတၢ်ဖုးဘၣ်ဃီဧါ, မ့ၢ်ကွၢ်ဝဲဒၣ်ပှၤယၤလၢ အဝဲပှၤတဂၤတဲပျးလၢဟံၣ်ဝဲနီၤ ပှၤလၢအတဲပျး ဒီးအိၣ်တခါန့ၣ်နီၤ အဝဲတဲပျးဝဲဒၣ်ဒီးန့ၣ် အိၣ်တခါဒီးန့ၣ် အဝဲတဘျီန့ၣ်နီၤ အဝဲက့ၤလီၤဟးဝဲဒၣ်လၢအသဝီန့ၣ်နီၤ, က့ၤလီၤဟးဝဲဒၣ်လၢအသဝီ ဝဲက့ၤလီၤဒီး ဟးလၢအသဝီဒီး က့ၤလီၤကျဲဘၣ်တစဲးဖိက့နီၤ ဝဲက့ၤလီၤဟး ဝဲက့ၤလီၤဟးဘျီ က့ၤမံတ့ၢ်ဖဲကျဲတနၤ က့ၤမံတ့ၢ်ဖဲကျဲတနၤလီၤ လၢလီၢ်ခံတနံၤဘျီဒီးတုၤဝဲလၢအသဝီန့ၣ်နီၤ, တုၤဝဲလၢအသဝီဘျီဒီး တုၤလၢအသဝီလံဘျီဒီး က့ၤတုၤဝဲလၢအမုၢ်ဂၤဟံၣ်န့ၣ်နီၤ, အဝဲက့ၤတုၤလၢမုၢ်ဂၤဟံၣ်န့ၣ် အဝဲတီၤပာ်လီၤတၢ်န့ၣ် ကက့ၤအိၣ်ဝဲတနွံ မ့တမ့ၢ်ခံနွံယၤန့ၣ်မ့ၢ်နီၤ ကက့ၤအိၣ်ဝဲ တၢ်ဖးယံာ်မးက့ၤလီၤတုၤတဘျီလီၤနီၤ, ဆၢဆၢမး မ့ၢ်တဲတၢ်ကတိၤဖုၣ်ဆၢဆၢ ပက့ၤဘၣ်တဘျီလီၤမ့ၢ်န့ၣ်မ့ၢ်, ခိၣ်ဃိန့ၣ်ဘျီ အဝဲပာ်လီၤသးက့ၤအိၣ်ဝဲဖဲန့ၣ်နီတနွံခံနွံဧါနီၤ, အဝဲက့ၤလီၤဘျီ အဝဲ အဖါတံၢ်န့ၣ် အဝဲသံဖးယံာ်က့ၤလံနီၤ, ကဲသိးပှၤတဲပျးအီၤန့ၣ်နီၤ, အဝဲတသ့ၣ်နီၣ်ဘၣ်ဝဲလၢၤဘၣ်နီၤ, အဝဲတသ့ၣ်နီၣ်ဘၣ်ဝဲလၢၤဘၣ်ဘျီဒီး အဝဲယၤဒုး အက့ၤလီၤဝဲလီၤ ထံၣ်လိာ်သးတခွါမုၣ်န့ၣ်နီၤ, ထံၣ်လိာ်သးတခွါမုၣ်တဂၤဘျီဒီး အဝဲသ့ၣ်န့ၣ် ပိၢ်သကိးတဲသကိး, ပိၢ်သကိးတဲသကိးဘျီန့ၣ် အဝဲအဖါတံၢ်န့ၣ် သံန့ၣ် ကဲသိးအမုၢ်ဂၤတမၤဘူၣ်အီၤဘၣ်နီၤ, အမုၢ်ဂၤတမၤဘူၣ်မၤဘါဘၣ်, ပမ့ၢ်အမုၢ်ဂၤ အဝဲသီခါဆၢန့ၢ်အီၤကျဲဒ်န့ၣ်ဒုး ယိယိဖိဒုးမၤဝဲတဝီနီၤ, ကဲသိးကမၤဘူၣ်မၤဘါဝဲမုၢ်မုၢ်နီၢ်နီၢ်ဟီဒုး တမၤဘူၣ်မၤဘါဘၣ်ဝဲဘၣ်နီၤ, ဒီးဘၣ်ဒီးအကျိၣ်တအိၣ်စ့တအိၣ်ဒီး တၢ်တဘၣ်လီၢ်ဘၣ်စးက့ဘၣ်နီၤ, ဘျီဒီးပှၤမၤဝဲတန့ၢ်ဘၣ်သ့ၣ်န့ၣ်သ့ၣ်နီၤ ဆိကမိၣ်ဝဲ, ဘျီဒီး တခွါမုၣ်န့ၣ် အဝဲက့ၤလီၤဘျီန့ၣ် အတၢ်တဲတၢ်ဒီးအီၤတလီၤဆီက့နီၤ, ပှၤတၢ်အဝဲက့ၤလီၤဝဲတၢ်ကိးထီၣ်လၢဖိဒိၣ်ခွါလီၤ, ဝဲဖိဒိၣ်ခွါ ဟဲက့ၤထီၣ်လၢဟံၣ်ပူၤသုတဲ, ဒီးမ့ၢ်ဂုာ်ဘျီတၢ်မ့ၢ်တဲသကိးတၢ်ဘျီဘျီန့ၣ် မ့ၢ်တဲသကိးတၢ်တဲဝဲဒၣ်ဝဲဖိဒိၣ်ခွါ, အဝဲ ခိးဆိဖါတံၢ်ဖဲတဘျီနီၤ, ဖါတံၢ်ကလဲၤဃုအီၣ်တဘျုးတၢ်ယါလၢ ပှၤဒၢးတဘျီနီၤ, တယၤန့ၣ်ဘျီဒီး အဝဲတဲဒီးလဲၤလဲၤနီၤ, အဝဲအဖါ အခွါမုၣ်န့ၣ် လဲၤဒၣ်တတီၤဖိဟဲက့ၤထီၣ်ဘျီဒီး ပှၤကိာ်ပူၤ တဘျုးပှဲၤပှဲၤနၤ, ပှၤကိာ်ပူၤဒုး ယံာ်ဘၣ်တဘျုးယဲၢ် ယံာ်ယံာ်ဟဲက့ၤကၠီၤဘျီဒီး တဘျုးတကဒိၣ် ဒဲးသဲးသၣ် တကဝီၤနီၤ ဟဲက့ၤကၠီၤဘျီ ပှၤလၢညါန့ၣ် ဟဲက့ၤဖၢလၢထဲကူပူၤယါန့ၣ်မး, ဒီးဖိဒိၣ်ခွါတဂၤထံၣ်အီၤဒီးတဲဝဲဒီး ကလဲၣ် ဖါတံၢ်တဲဝဲ ဒီး နအီၣ်ညီတဘျုးသဲးသၣ်ဘၢၣ်ဘၢၣ်အံၤညါ, တၢ်န့ၣ်ကိးဝဲလၢ တခွါမုၣ်လဲၣ်နီၤ, ကိးဝဲတခွါမုၣ်, ခွါမုၣ်ဒီးနအီၣ်ညီတဘျုးဘၢၣ်ဘၢၣ်အံၤညါ နမ့ၢ်သူမ့ၢ်ဃာ်, အဝဲနမ့ၢ်ပိာ်ခါဖျုလၢဝဲသု, တဲဝဲဒၣ်, ဒီးနမ့ၢ်ဒီးနအီၣ်ညီဘၢၣ်ဘၢၣ်အံၤညါ နမ့ၢ်ထီၣ်သူထီၣ်ဃာ် နမ့ၢ်ကွၢ်ဘူၣ်လၢဝဲလဲၣ် တဲဝဲဒၣ်, အတၢ်တဲအီၤ နကဲဖိသၣ်ဖိသၣ် နဟး တဲယၤန့ၣ်တဂ့ၤနီၤ, ယသူၣ်က့ယသးပှၢ် ယအိၣ်ဖျဲၣ်လၢနမဲာ်ညါန့ၣ် တဲဝဲဒၣ် ယအီၣ်တၢ်အံၤဖးယံာ်လံတဲ, ယအီၣ်မးတဘျုးအံၤ နတထံၣ်နီတဘျီ တဲဝဲ ယအီၣ်တဘျုးအံၤဖးယံာ်လံဒီး, ဒီးယအီၣ်တဘျုးနာ်က့ အဝဲ မုၣ်ကနီၤဒုးလူၤညီမးယၤဒီဂီၢ်ဒီဂီၢ်, လူၤယၤဒီဂီၢ်တကးဘၣ် လၢပှၤကျါနမုၢ်ဂၤပာ်မးဒီး စ့မုၣ်တဲဝဲဒၣ်. ဒီးအဝဲတဲဒီး ဒီးကလဲၤခွါမုၣ်, နတၢ်ယတယာ်ဘၣ်ဘၣ်လဲၣ် ဒီးနမ့ၢ်ယတခွါမုၣ်ဒီး နကွဲးလၢ ဖိဒိၣ်အီၤလဲၣ်. အလါနၤ ဖိသၣ်ဒိၣ်အီၤလၢပလီၢ်ခံဒီး, ဒီးယကဲနဖါတံၢ်နတသ့ၣ်ညါဘၣ်. အဘျီန့ၣ် အဝဲဘ့ၣ်ကဆှၣ်လီၤက့ၤနီၤ ဘၣ်ဘျီန့ၣ် အဝဲတီၤတၢ်တဘၣ်လၢၤဘၣ်နီၤ, လၢအဂီၢ်န့ၣ် အဝဲတီၤတဘၣ်လၢၤဘၣ်ဘျီ, ဝ့ၢ်ခိၣ်နူာ်ဒံဝ့ၤဒံဝီၤယနီၤ တၢ်အံၤ ဆိကမိၣ်ဝဲဒ်လဲၣ်တယာ်ဘၣ်ဘၣ်လဲၣ်. တဲဝဲတမ့ၢ်ဘၣ်ခွါမုၣ် တဲဝဲဒၣ်, နတၢ်အံၤမ့ၢ် နဆိးက့အါတလၢ နခိၣ်နူာ်တဘၣ်လီၢ်ဘၣ်စးလၢၤဘၣ်ဃီ, တၢ်အံၤမ့ၢ်နသူၣ်ပ့ၤနီၣ်သးပ့ၤနီၣ်တၢ်, မ့ၢ်နကတိၤတမှံဒၣ်ဃီ တဲဝဲဒၣ်. အလါနၤ ပကတိၤတမှံဒၣ်လဲၣ် တဲဝဲဒၣ်, ဖိသၣ်ဒီး ပှၤမ့ၢ်တဲဒီး ကဲသိး ပှၤမ့ၢ်တဲအ့ၣ်ကလိၣ်သိၣ်ခံပူၤန့ၣ်ဒီး တဲပၠးဝဲနီၤ, ပှၤမ့ၢ်တဲဒီးထံၣ်ဝဲတဲဆၢဒီးထံၣ်ဖိသၣ်ဂၤ လၢလဲၣ် တဲဝဲဒၣ်. ယၤယကဲလၢနတံၢ် တဲဝဲဒၣ်. ဝဲတဘျီ ဝဲဆိကမိၣ်တဘၣ်လၢၤဘၣ်နီၤ ဝဲယံၤယံၤ, အဝဲတဲတမ့ၢ်ဘၣ်ခွါမုၣ်, နတၢ်အံၤနမၤကွၢ်မ့ၢ်ထံဆးကဲ တဲဝဲဒၣ်. ဒီးထံဆူၣ်ထံဆးကလဲၣ်နၤဖိဒိၣ် တဲဝဲဒၣ်. ဒီး နကဲလၢပဖိဒိၣ်ဒီးပကိးဝဲနၤဖိဒိၣ်န့ၣ်, ဝဲဘျီန့ၣ်ဒုး အဝဲဆိကမိၣ်တၢ်တဘၣ်လၢၤဘၣ်နီၤ, ဘျီန့ၣ်ဒုး အဝဲလဲၤတဲဘၣ်ဝဲဒၣ်လၢအမုၢ်ဂၤန့ၣ် အိၣ်မုၢ်ဂၤ တဲဝဲဒၣ်. ဒီး နဖိမုၣ်တဂၤဒုး ယတခွါမုၣ်တဂၤဒုး မ့ၢ်ဖါတံၢ်အကလၤက့ၤဝဲလၢပူၤဃီ တဲဝဲဒၣ်. အတသ့ၣ်ညါဘၣ် တဲဝဲဒၣ် အတဲကကအံၤနၤန့ၣ်, အဝဲ နတခွါမုၣ်တဂၤအံၤ တဲဝဲဒၣ်. တဲဝဲဒၣ် နတခွါမုၣ်တဂၤအတဲကကအံၤနၤ, ပှၤယံာ်ယံာ်အါဘျီအါဘျီလီၤ, အဝဲတနံၤန့ၣ် အဝဲက့ၤဝဲဒၣ်လၢ အဝဲ တခွါမုၣ်န့ၣ်က့ၤဝဲဒၣ်လၢအမိၢ်န့ၣ်, အက့ၤလၢအမိၢ်ဘျီ အဝဲက့ၤလီၤ အဝဲက့ၤကိးဝဲဒၣ် ဝ့ၢ်မုၢ်ပှၢ် နၤအံၤယသံဖးယံာ်လံ နတအဲၣ်ဒိးမၤဘူၣ်မၤဘါယၤ နတအဲၣ်ဒိးဆှၢယၤကျဲ နဆှၢယၤကပူၤဘၣ် တဲဝဲဒၣ်နီၤ. အါ တဲဝဲဒၣ်, နၤအံၤနတဲကြီတၢ်ဘၣ်ဒီး တဲဝဲဒၣ်, ယပအီၣ်ဘိနခိၣ်သၣ်ဃံဒီးသ့ၣ်မုၢ်ဒ့ထံၣ်, ဘျီန့ၣ် ဘျီ အမုၢ်ဂၤတဲအီၤကန့ၣ်ဘျီ ပှၤကလူၤပိာ်အီၤဒီးသ့ၣ်မုၢ်ဒ့ဒီးမတၤဒုဒ့ဒီးလီၤပှၤ, အဝဲ ယံာ်ဘျီ ပှၤ လူၤတဃိၣ်အီၤဘျီ ပှၤလူၤတီၢ်အီၤဘျီ ပှၤဖီၣ်တ့ၢ်အီၤ ပှၤကဒိအီၤ ကန့ၣ်ဘျီ အ့န့ၢ်အီၤကလၤအီၤလီၤ ဝဲအဝဲသးတမုာ်ဘၣ်ဘျီ အဝဲသူၣ်ပှံၢ်တၢ်သးပှံၢ်တၢ်ဘျီ အဝဲလီၤဃံအီၣ်ထီၣ်လၢ အဝဲယၤဒုးတဲဆၢက့ၤဝဲဒၣ်မး, နၤအံၤ နတအဲၣ်ယၤဘၣ်, ယဟဲက့ၤအိၣ်ဒီးနၤန့ၣ် နတအဲၣ်ဘၣ် တဲဝဲဒၣ်. လၢခံယတဟဲက့ၤလၢၤက့ဘၣ်နီၤ, ယဟဲက့ၤအိၣ်ဒီးနၤဒီး နအ့ကၠိနအ့န့ၢ်နၤ လၢညါလံၤလံၤလီၤနီၤ တဲဝဲဒၣ်နၤ, နတအဲၣ်ဒိး ပာ်ယၤလၢနကပၤဘၣ် တဲဝဲဒၣ်. အဃိဃိန့ၣ် ခဲအံၤယမ့ၢ်က့ၤယတဟဲလီၤ. အမါတဲအီၤ နမ့ၢ်က့ၤနလိၣ်ဟဲလီၤဘၣ် တဲဝဲဒၣ်. အဝံၤဘျီဒီး ပှၤဒူအီၤကလၤအီၤန့ၣ်လီၤ, အဝဲသးပှံၢ်ဒီးအဝဲလီၤဃံဘျီ အဝဲသးပ့ၤနီၣ်သး အဝဲသးပ့ၤနီၣ်သးဘျီ ပှၤက့ၤထီၣ်ကၠီက့ၤအီၤလၢအဝဲ လီၢ်မံခိၣ်န့ၣ် ပှၤက့ၤထီၣ်ကၠီအီၤလၢလီၢ်မံခိၣ်ဘျီ ပှၤက့ၤပာ်မံအီၤဘျီ ကၠိဖိအဝဲနီၣ်သးဘျီ အဝဲ နီၣ်သးဘၣ်လီၢ်ဘၣ်စးနၤတခွါမုၣ်ဂၤန့ၣ် နီၣ်သးဘၣ်လီၢ်ဘၣ်စးဘျီ ဝံၤဘျီ အဝဲအမါန့ၣ်မၤဘူၣ်မၤဘါက့ၤ ကဲသိးမုၢ်ဂၤတဂၤန့ၣ် မၤဘူၣ်မၤဘါက့ၤဘျီဒီး ဒဲးသီဘူၣ်သီခါ အဝဲကွဲဒီးပှၤဒူပှၤသဝီဖိသ့ၣ် ဟဲအီၣ်ဟဲအီဘျီဒီး ရဲၣ်န့ၢ်အီထံမၤန့ၢ်အီနီၣ် လီၤတံၢ်လီၤဆဲးတဝီဒီးဘျီဒီး အဝဲ တၢ်အဖိမုၣ်န့ၣ် အိၣ်မူဘၣ်လီၢ်ဘၣ်စးက့ၤတကတိၤတၢ်ဒ်သိးလၢအပူၤကွံာ်လၢၤဘၣ်. ဒ်အမ့ၢ်ဝဲတပိာ်မုၣ်အသိးဒီးကတိၤတၢ်ဝဲဒ်သိးပိာ်မုၣ် ဒ်အမ့ၢ်ဖိမုၣ်တဂၤ ကတိၤက့ၤတၢ်ဒ်ဖိမုၣ်အသိးလီၤ. အဃိဃိန့ၣ် တဘျီတခီၣ်န့ၣ်နီၤ ပှၤတဲဝဲဒၣ် ကဲသိး ပှၤကလၤဟဲက့ၤနုာ်လီၤလၢပှၤပူၤစ့ၢ်န့ၣ် အိၣ်က့ၤနီၤ. အဃိဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲန့ၣ်မ့ၢ်ဝဲဒၣ်ပှၤအတၢ်စူၢ်တၢ်နာ်တခါက့ၤ ယဆိကမိၣ်န့ၣ်နီၤ. ကဲသိးလၢအပူၤကွံာ်ဒုး လၢပမိၢ်အမုၣ်ကနီၤခါသ့ၣ်မတၤ အဝဲတဲစုပှၤ ပှၤအိၣ်ပူၤဂၤပူၤဂၤကန့ၣ်နီၤ. အဝဲအသံဘျီန့ၣ် အဟဲက့ၤနုာ်လီၤလၢပှၤပူၤမးကန့ၣ်မးနီၤ. အဝဲန့ၣ် အိၣ်က့ၤနီၤ. တမ့ၢ်ပအဲၣ်ဒိးတဲတရီတပါ ပတအဲၣ်ဒိးတဲပှၤတၢ်စူၢ်တၢ်နာ်တမ့ၢ်ဘၣ်နီၤ. အဝဲန့ၣ်မ့ၢ်ဒၣ်ဒ်သိးယဖးဘၣ်လၢလံာ်ပူၤဒီးတၢ်တဲပၠးယၤအသိးနီၤ. ဒီးဖဲန့ၣ်တၢ်တဲပၠးဝဲ အိၣ်တဘျီဒဲးနီၤ. အဝဲပှၤတဲပၠးတၢ်လၢ အဝဲသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီး အဝဲဖါတံၢ်တဂၤနီၤ. ဖါတံၢ်န့ၣ်ဖုသးပှၢ်ယဲန့ၣ် ဖုသးပှၢ်ဒီးတၢ် ပှၢ်တန့ၣ်ဒီး ကဲသိးပှၤဖုတိၢ်နိအီၤဒဲးဘၣ်ယဲန့ၣ်နီၤ. အဝဲယဒုး အဖိအလံၤဒီးတဟဲမၤဘူးအီၤက့ဘၣ်နီၤ. ဒီးအဝဲ ပှၤတဟဲမၤဘူးကြီက့ဘၣ် အဝဲသူၣ်ဟံၣ်ဃီန့ၣ် အဝဲန့ၢ်ဝဲဒၣ်လၢသဝီဃၢၤတစဲးဖိနီၤ. ပမ့ၢ်ဘၣ်တဲဒုးပှၤကညီတနီၤနီၤ အဲၣ်ဒိးသူၣ်ဟံၣ်လၢသဝီခံလီၤတဲ ယန့ၣ်သု, လၢတၢ်ဃၢၤတစဲးဖိယန့ၣ်နီၤ, လၢတၢ်ဃၢၤကတၢၢ်ယန့ၣ်, ယန့ၣ် အဝဲအဲၣ်ဒိးအိၣ်ဝဲဘှ့ၣ်ဘှ့ၣ်ဘှီၣ်ဘှီၣ်ဖိ, မ့ၢ်ဂ့ၤဘျီဒီးသူၣ်အီၣ်ဖျးအီၣ်ယန့ၣ်နီၤ, ဘၣ်ဆၣ်သနာ်က့ပှၤတဂၤန့ၣ် အဝဲသူၣ်အီၣ်ဖျးအီၣ်တၢ်န့ၣ် အဝဲ အိၣ်တဂၤယၤန့ၣ် အဝဲ တကးဒံးဘၣ်န့ၣ် အဝဲသူၣ်အီၣ်ဖျးအီၣ်န့ၣ် အဝဲဘုၣ်ဃုာ်ဝဲဒီး တရဲတခးပကိး တၢ်မုၢ်ဃူတၢ်မုၢ်ဃၢ်န့ၣ်နီၤ, အဝဲဘုၣ်ဝဲနီၤ, အဝဲဘုၣ်ဝဲဒီး အဝဲ တဘျီတခီၣ် အဝဲမ့ၢ်ဒုးအီၣ်အဆူးအဆၣ်သ့ၣ်မတၤန့ၣ် အဝဲ အဆၣ်န့ၣ် ပှၤထံၣ်အီၤ အဝဲလၢာ်န့ၣ် ပှၤတထံၣ်အီၤမိၢ်လံၤမိၢ်ပှၢ်ဘၣ်နီၤ, တၢ်န့ၣ်နီၢ်နီၢ်တခီန့ၣ် အဝဲဘုၣ်ဝဲန့ၣ် တမ့ၢ်တၢ်ဂ့ၢ်နီတမံၤဘၣ်နီၤ, အဝဲဘုၣ်ဝဲန့ၣ် ကဲသိးအဝဲခီဖျိဝဲအိၣ်တဂၤလီၤအခိၣ်ဃိန့ၣ် အဝဲအဲၣ်ဒိး အဝဲမၤတံၤမၤသကိးမ့ၢ်ဝံၤလီၤ အဝဲအဲၣ်ဒိးကိးကွဲၢ်လီၤအကစၢ်သးယန့ၣ်နီၤ, ပှၤကညီလၢ အဝဲဘုၣ်တၢ်န့ၣ် မုာ်အိၣ်တနီၤယဲ, ကဲသိးပတဲမးအဒိလၢ ပှၤတနီၤနီၤ အဲၣ်ဘုၣ်ထွံၣ် ဘုၣ်ထီၣ်သဲး ဘုၣ်ဆၣ်ဖိကီၢ်ဖိသဲးမုာ်ယန့ၣ် အိၣ်တကလုာ် အိၣ်တဒူၣ်ယနီၤ, ပှၤတနီၤန့ၣ် ဘုၣ်ဆၣ်ဖိကီၢ်ဖိတမုာ်နီတမံၤမံၤဘၣ်နီၤ, သူၣ်အီၣ်ဖျးအီၣ်ဃီဒီး ယိယိဖိန့ၣ်မုာ်ဒီးနီၤ, ပမ့ၢ်တဲယဆိကမိၣ်ဒီးကလဲၤသးယန့ၣ်နီၤ ပှၤတဲပူလၢ အခိၣ်ဃိန့ၣ်ဃီန့ၣ် အဝဲ ဖါတံၢ်ဖုသးပှၢ်တဂၤ မ့ၢ်တဲဖုသးပှၢ်တဂၤန့ၣ် အဝဲ သူၣ်အီၣ်ဖျးအီၣ်တၢ် ဒီးဒ်သိးပှၤသုတဟဲ အဝဲ ဒဲးအီၣ်ကြီအတၢ်မၤ ပှၤကညီလၢအိၣ်ဒီးတၢ်သူၣ်တလိၤသးတဘျၢဘၣ်န့ၣ် ကအိၣ်က့ၤအသး ပတဲတဘၣ်နီၤ, အဝဲဒၣ်ဒီး အဝဲဘုၣ်ဝဲတရဲတခးတဲပြဲၢ်စန့ၣ် အိၣ်နွံဒုဃိးဒုအဒုလၢဆံညါနီၤ အဝဲဘုၣ်ဝဲနီၤ, အဝဲအတၢ်န့ၣ် တဆူၣ်မၤဆါပှၤကညီက့ဘၣ်နီၤ, ဘၣ်ဆၣ်သနာ်က့တဘျီတခီၣ်န့ၣ် အဝဲအဟံၣ်န့ၣ်မ့ၢ်ဘၣ်ကွၢ် ပှၤမ့ၢ်ကနၣ်ဟီန့ၣ် တဘျီတခီၣ်န့ၣ် လီၤဂာ်ကဲသိးပှၤတဲအသီဒီဒူၣ်နီၤ, ပှၤသီမူတူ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 ကဲသိးပှၤနံၤကဝဲၢ်ပျီကဒီ တဘျီတခီၣ်န့ၣ် လီၤဂာ်ကဲသိးဟံၣ်ဖိဃီဖိဒီဒူၣ် က့ၤထံဖှိၣ်လိာ်သးအီၣ်သကိးတဲသကိးကန့ၣ်နီၤ, ဒီးဖုသးပှၢ် ဒီးနမ့ၢ်လဲၤကွၢ်တတုၤလၢအဟံၣ်န့ၣ် နထံၣ်ပှၤနီတဂၤက့ဘၣ် ထံၣ်အီၤတဂၤန့ၣ် ကန့ၣ်နီၤ နမ့ၢ်လဲၤယိယိက့ၤယိယိ နမ့ၢ်ရ့အီၤကန့ၣ် အဝဲအတၢ်မုၢ်ဃၢ်အတရဲတခးန့ၣ် တမၤကြီနၤက့ဘၣ်နီၤ, အဝဲတမၤနၤက့ဘၣ်, ဒီးအဝဲ အိၣ်ကန့ၣ် ဖုသးပှၢ်တဂၤန့ၣ် အိၣ်ယၢၤယၢၤပှၢ်တယံာ်တမီၢ်လီၤနီၤ, အဝဲဆိးက့ထီၣ်ကဒံကဒါဒီးအဝဲသံတိၢ်နီၤ, အဝဲသံဘျီ ပှၤကလဲၤ ပှၤကလဲၤကီကီနီၤ, ယံာ်ယံာ်ဘျီန့ၣ် ပှၤအိၣ်ကနၣ်စံၣ်ယၤန့ၣ် ကအိၣ်တသီဖိန့ၣ်, ပှၤကညီပှၤအိၣ်တသီဖိလီၤဒီး မၤသးအစံၣ်တပျံၢ်အါတက့ၢ်ဘၣ်, ယအဲၣ်ဒိးတဲပှၤသံဘျီယၤန့ၣ် အိၣ်တသီဖိ, တသီဖိဘျီန့ၣ် တၢ်န့ၣ် လၢအဟံၣ်န့ၣ် ပှၤနၢ်ဟူဝဲတၢ်သီၣ်နၤဧၢ, အတရဲတခး အတဲပြဲၢ်ပိာ်တဃာ်န့ၣ် တဲတၢ်သီၣ်နၤဧၢ, တဲတၢ်သီၣ်လီၤတဲဝဲဒၣ်, အံၤ တဲဝဲဒၣ်, ပကစၢ်အသံလံ တဲဝဲဒၣ် မတၤကဒုး ကလုၢ်အီၣ်လုၢ်အီက့ၤပှၤ မတၤကဘုၣ်အီၣ်ဘုၣ်အီက့ၤပှၤလဲၣ်, မတၤကက့ၤဟ့ၣ်အီၣ်ပှၤလၢ ပ့ၢ်တဘှဲလဲၣ်. အိၣ်တဘျီန့ၣ်ဒုး ပှၤလဲၤဒုးပှၤလဲၤတဘူၣ် ဘၣ်ဆၣ်သနာ်က့ ပှၤအိၣ်ဟံၣ်ခိၣ်ဟံၣ်ဃၢၤစန့ၣ်ဒုး ပိၢ်သကိးတဲသကိးလိာ်သးဒီး သဝီခိၣ်သဝီနၢ်သ့ၣ်ညါန့ၣ်သု တဲသကိးသးလီၤတဲဝဲဒၣ်ပှၤ, တၢ်ပမ့ၢ်ကွၢ်လၢတဲပြဲၢ်ပိာ်တဃာ် ပမ့ၢ်ကွၢ်လၢကကအံၤဒုး ဖုသးပှၢ်တဂၤအံၤဒုး အဝဲသံယဲဒီး အဝဲကနၢအုၣ်ဒုး အိၣ်ကကအံၤဒုး အစံၣ်တပျံၢ်ဘၣ်နီၤ, ပဘၣ်လဲၤခူၣ်လီၤဘှီလၢ ပဘၣ်လဲၤမၤဂ့ၤမၤဝါက့ၤက့ၤအီၤလီၤနီၤ, ပမ့ၢ်တမၤဂ့ၤမၤဝါဘၣ်ဒုးတဂ့ၤဘၣ်တၢ်အံၤနီၤ, အဃိန့ၣ်ဒီး အဝဲသ့ၣ်ပာ်ဆူၣ်ထီၣ်အသး လဲၤဝဲဒၣ် အါဒံအါဂၤမး လဲၤဝဲအဂၤလၢအဆံဘျီ လဲၤဃူဃူလီၤ, လဲၤဖီၣ်န့ၢ်ဝဲဖုသးပှၢ်တဂၤနီၤ အဝဲသ့ၣ်လဲၤခူၣ်လီၤဘှီလီၤက့ၤ မၤဂ့ၤမၤဝါက့ၤ အဝဲဘူၣ်န့ၢ်က့ၤဘါန့ၢ်က့ၤအတၢ်လီၤ မ့ၢ်ဝဲတဲပြဲၢ်ပိာ်တဃာ်စ့ၢ်နီၤ သီခါန့ၢ်က့ၤဝဲအကျဲ ဒ်ကဒါလီၤ ဒီးသရူးသရၣ်သ့ၣ်ဘျီဒီးပှၤ ဃိၣ်က့ၤဝဲအဟံၣ်အဃီသ့ၣ်မတၤဘျီဒီး အဟံၣ်လီၢ်ဃီလီၢ်ဝဲပာ်လီၤဃီဝံၤကန့ၣ်နီၤ လီၢ်ခံလီၤပှၤတနၢ်ဟူတၢ်နီတမံၤလၢၤက့ဘၣ်နီၤ အဃိန့ၣ် ကဲသိး ပှၤဖိသၣ်ကပျံၤတၢ်ဂီၤမ့ၢ်ပှၤသးပှၢ်တဲနီၢ်ကီၢ်မ့ၢ်ပှၤသးပှၢ်တဲလိာ်ကွဲယၤမး ပှၤသးပှၢ်တဲပျံၤတဲဖုးဂီၤဒီး တဲလီၤတံၢ်တဘၣ်ယဲဘၣ်နီၤ လံာ်တဘ့ၣ်ဒုး ဒ်ယဖးဘၣ်အသိးဒီးတဲဝဲကကအံၤနီၤ ဒီးတဲဝဲတၢ်တဲအိၣ်အဂၤတခါန့ၣ်နီၤ တၢ်တဲအိၣ်ဝဲအဂၤတခါန့ၣ် ပှၤတဂၤန့ၣ်ဒုး ကဲဝဲတဲလီၤသးန့ၣ်ဒုး အဝဲကနၣ်တၢ်လၢ တၢ်လၢပှၤသးပှၢ်တဲဘၣ်အသးန့ၣ်ဒုး ယံာ်ယံာ်ဘျီဒုး အနီၢ်ဖိဒိၣ်အီၤက့ဘျီန့ၣ် အဝဲတဲဝဲတဲလီၤဝဲအသးန့ၣ် ဘျီန့ၣ် ဒိၣ်တုာ်ခိၣ်ပှဲၤထီၣ် အဝဲမ့ၢ်ဘၣ်တဲဒုး အိၣ်လၢ ယၤအိၣ်ထီၣ်လၢ 20 ဘျဲၣ်ဘျဲၣ်လံက့နီၤ 22 23 လၢန့ၣ်လံက့နီၤ 22 23 ဒုး ဒိၣ်တၢ်ပိာ်ခွါဒုး ဘၣ်ဒုဘၣ်ဒ့ထီၣ်က့နီၤ ဘၣ်ဒုဘၣ်ဒ့ထီၣ်ဘျီဒုး တနံၤန့ၣ်နီၤ အဝဲလဲၤတဲသကိးတၢ် ဒီးတၢ်ပိာ်မုၣ်ဖိအိၣ်တဂၤနီၤ ဒီးပှၤတဲဝဲဒၣ်ကဲသိးပှၤခံဃၣ် ဟဲက့ၤကတၢၢ်ထီၣ်မနုၤန့ၣ် အဝဲတနာ်က့ဘၣ်နီၤ မ့ၢ်အိၣ်ဧါတအိၣ်ဧါန့ၣ် အဝဲတနာ်က့ဘၣ် အဝဲတဲသကိးတၢ်ဒီးတၢ်ပိာ်မုၣ်တဂၤန့ၣ် အဝဲတဲသကိးတၢ်ပိာ်မုၣ်တဂၤန့ၣ် ဘျီဒီးတၢ်ပိာ်မုၣ်တဂၤန့ၣ် တဲဝဲဒၣ်လၢပှၤခံဃၣ်န့ၣ်အိၣ်လီၤမး တဲဝဲဒၣ် ပှၤတနီၤနီၤသံန့ၣ် အဝဲ ဟဲက့ၤကဒါအိၣ်လီၤမးနီၤ. အဝဲ တနာ်ဘၣ်နီၤ. အဝဲတနာ်ဘၣ်ဘျီ တၢ်ဝဲမုၣ်ဂၤန့ၣ် တဲသကိးပၠးတဲဝဲဒၣ်ဒီး တဲပၠးဝဲဒၣ်တၢ်တဲဖိအိၣ်တယုၢ်ယဲနီၤ တဲဝဲဒၣ်. တၢ်တဲဖိတမ့ၢ်ဘၣ် တဲဝဲဒၣ်တၢ်အိၣ်တဘျီန့ၣ် တဲဝဲဒၣ်နီၤ. အဝဲပှၤတဂၤန့ၣ် အသံမး. ပှၤတဂၤန့ၣ် အဝဲ ဘၣ်တမျၢ်နီၤ အဝဲသံဘျီ အဝဲလဲၤတဘၣ်က့ၤတဘၣ်ဘၣ်မးနီၤ. ကဲသိးတမျၢ် ဖီၣ်ချုးတမျၢ်အီၤဘျီ အတၢ်တအိၣ်တယၢၤလီၤ အဝဲတမျၢ်မၤသံအီၤန့ၣ် တမျၢ်မၤသံအီၤလီၤ အဝဲလဲၤတဘၣ်က့ၤတဘၣ်ယဲၢ်ဘၣ်နီၤ. အဝဲလဲၤတဘၣ်က့ၤတဘၣ်ဘၣ်ဘျီဒီး အဝဲဟး အဝဲဖဲတၢ်ကပိာ်ကပၤလီၢ်လီၢ်န့ၣ်နီၤ. အဝဲပှၤမ့ၢ်လဲၤဒီး အဝဲယၤဒုး အဝဲပှၤမ့ၢ်လဲၤဘၣ်က့ၤဘၣ်ကျဲတဘိန့ၣ်သ့ၣ်မတၤဒီး အဝဲပှၤမ့ၢ်လဲၤဒီးထွံၣ်ဒီးထိးသ့ၣ်ထွံၣ်သ့ၣ်တဖၣ်မၤနီၤဒီး အဝဲက့ၤယဲနီၤ. အဝဲက့ၤ ယံာ်ယံာ်ဘျီန့ၣ် အဝဲလၢအိၣ်တနံၤန့ၣ်နီၤ အဝဲတၢ်မုၣ်ပှၢ်တဂၤန့ၣ် အဝဲလဲၤအိၣ်ဝဲလၢအဃုာ်ဒဲန့ၣ်, လဲၤအိၣ်ဝဲလၢအဃုာ်ဒဲန့ၣ်, လဲၤအိၣ်ဝဲလၢအဃုာ်ဒဲလီၤဒီး ဘၣ်ဖဲအဝဲဒၢထီၣ်သီသီယါန့ၣ်နီၤ. ဒီးဖဲန့ၣ် အဝဲပှၤတဒူၣ်န့ၣ် အဝဲဟဲဒီးထွံၣ်ဒီးထိးယနီၤ. အဝဲဃီဒုးလၢပျုၤပူၤ တၢ်လၢပှၤပျုၤပူၤဒီးပှၤခိဒုး ပှၤပျုၤပူၤန့ၣ်ထံၣ်ပှၤအခိနီၤ, ပှၤနီၢ်ခိန့ၣ် တထံၣ်ပှၤပျုၤပူၤဘၣ်နီၤ ယန့ၣ်နီၤ. ဘျီအဝဲ ထွံၣ်မၤဘျီအဝဲစံၣ်, အဝဲဒဲစံၣ်ထွံၣ်ဒဲလူၤ အဝဲဒဲစံၣ်ထွံၣ်ဒဲလူၤနီၤ. ယံာ်ယံာ်ယံာ်ဘျီဒီး အဝဲစံၣ်စံၣ် အဝဲလဲၤစံၣ်ဘၣ်ဝဲဒၣ်လၢဃုာ်ဒဲတၢ်လီၢ်တတီၤန့ၣ်နီၤ. အဝဲလဲၤထီၣ်ဝဲဒၣ်လၢဒဲတဖျၢၣ်န့ၣ်အပူၤဘျီ ထွံၣ်န့ၣ် လဲၤထီၣ်လၢဟံၣ်ပူၤတသ့လၢၤဘၣ်ဘျီ ထွံၣ်န့ၣ်မီၢ်ကၠိဝဲန့ၣ် မီၢ်မီၢ်ထွံၣ်မီၢ်တကဲလၢၤဘျီ ထွံၣ်ဟဲက့ၤလၢကစၢ်အိၣ်နီၤ. အိ ပှၤသ့ၣ်ညါဝဲဒီးထွံၣ်ဒုးမီၢ်လီၤဒီးကထံၣ်တမံၤမံၤလံနီၤ. ပှၤတသ့ကထံၣ်တၢ်ကလၤဃီတမံၤမံၤလံနီၤ. က့ၤထီၣ်ဖဲဟံၣ်ပူၤဘျီဒီး အဝဲ ထွံၣ်န့ၣ်ဟဲက့ၤလၢကစၢ်အိၣ် ဘျီန့ၣ် ပှၤသ့ၣ်ညါကန့ၣ်ဘျီ ယလီၤတၢ်မုၣ်ပှၢ်တဂၤန့ၣ် အဝဲလဲၤဃုအီၣ်တၢ်န့ၣ် အဝဲက့ၤအိၣ်က့ၤထီၣ်ဖဲအဒဲပူၤန့ၣ်နီၤ. အဝဲက့ၤထီၣ်ဖဲအဒဲပူၤဘျီဒီး ထံၣ်ဝဲဒၣ်တၢ်မုၣ်ပှၢ်တဂၤန့ၣ် ကအီၣ်လီၤထံဒီးနီၤ. ကအီၣ်လီၤထံလီၤဒီး အဝဲဝၢ်လီၤဝဲဖဲ အဝဲအထံခွးပူၤ ဝၢ်လီၤဝဲဖဲ အဝဲအပူၤအဘျီဒီး အဝဲန့ၣ် လီၤမၢ်ဖဲန့ၣ် လီၤမၢ်လီၤန့ၣ် ဖဲန့ၣ် ထွံၣ်ဒုးတထံၣ်လၢၤဘၣ်နီၤ. ပှၤလ့လိၤလ့ထီၣ်နာ်က့သ့ၣ် ထွံၣ်တမီၤကြီတၢ်လၢၤဘၣ်နီၤ. ဘၣ်ဆၣ်သနာ်က့တယံာ်တမီၢ်န့ၣ် တၢ်မုၣ်ပှၢ်န့ၣ် အဖိအိၣ်ဖျဲၣ်ထီၣ် အဖိအိၣ်ဖျဲၣ်ထီၣ်လီၤ တယံာ်တမီၢ်လီၤ အဖိန့ၣ် တုၤလၢတဲတၢ်သ့လီၤ. သ့ၣ်ညါလီၤအသးတဲတၢ်သ့ ကတိၤတၢ်ဘၣ်လီၤဒီး ကတိၤတၢ်ပံာ်ကတိၤတၢ်ကျးထီၣ်ဘျီဒီး ဘျီန့ၣ် အဝဲတဲလီၤအသးနၤဧၢ အဝဲတဲလီၤအသးန့ၣ် ပှၤခံဃၣ်လၢညါ အဝဲ သးဘၣ်တမျၢ်မး တမျၢ်မၤသံသးမးနီၤ. အဃိန့ၣ် အမိၢ်န့ၣ် အဝဲမ့ၢ်တဲအီၤန့ၣ် တဘျီတဘျီန့ၣ် အဝဲ တၢ်လၢပှၤအိၣ်ခံဃၣ်န့ၣ် တဲမ့မ့ၢ်တဲဘၣ် အဝဲမ့ၢ်တဲလီၤအသးန့ၣ် တဘျီန့ၣ် အဝဲကဲသိး အအိၣ်တဆူၣ်အိၣ်တချ့အါမး တၢ်ကိၢ်ထီၣ်ဃီမတၤဒုးအအိၣ်လီၤနီၤ. တဘျီဘျီန့ၣ် အဝဲမ့ၢ်တဲလီၤသးန့ၣ် အဝဲအိၣ်တဆူၣ်အိၣ်တချ့အါနီၤ. အမိၢ်န့ၣ်သးပှံၢ်ထီၣ်ဘျီ အမိၢ်န့ၣ်လူၤဖျီၣ်အီၤဒဲးနံၣ်ဧါ မတၤဒုးလဲၣ် ကဲသိးဒုးဝၣ်က့ၤအီၤလၢဃီဖဲလါသ့ဧါ မတၤဒုးသ့ဧါ ကဲသိးတီဒီးသ့ၣ်မုၣ်ခံသးနီၢ်ဒိကွၢ်သ့ဧါ ကန့ၣ်မး ယံာ်ယံာ်ဘျီဒီး အဝဲ ပှၤမၤအီၤကန့ၣ်ဘျီဒီး ပှၤကလၤတဂၤန့ၣ် ကဲသိး အဝဲဟးထီၣ်ဟးထီၣ်ဘျီဒီး အဝဲ ပှၤတဂၤန့ၣ် အိၣ်ဘၣ်လီၢ်ဘၣ်စးက့ၤဘျီဒီး လၢလီၢ်ခံလီၤန့ၣ် အဝဲတတဲလီၤသးလၢၤက့ဘၣ်နီၤ. အဝဲသးပ့ၤနီၣ်သူၣ်ပ့ၤနီၣ်သးပ့ၤနီၣ် ဝဲတၢ်ကၠူၣ်န့ၣ်လၢာ်ကၠီ အဝဲန့ၣ်ပှၤတဲပှၤခံဃၣ် အဝဲလၢ အဂၤတခါဒီးနီၤ ဖဲန့ၣ်တပှၤတဂၤန့ၣ်န့ၣ် အဝဲတဲသကိးတၢ်ဒီးတၢ်ပိာ်မုၣ်ဂၤန့ၣ်နီၤ. အဝဲတဲသကိးတၢ်ပိာ်မုၣ်ဂၤန့ၣ်ဘျီဒီး ပှၤလၢအဝဲပှၤခံဃၣ်န့ၣ် အဝဲတဲဝဲကဲသိးပှၤတဲပၠးအီၤဒီး အဝဲတနာ်တဝၢ်ဘၣ်နီၤ. အဝဲတနာ်တဝၢ်ဘျီဘျီဒီး တၢ်ပိာ်မုၣ်တဂၤန့ၣ် အဝဲတဲသကိး တၢ်ပိာ်မုၣ်တဂၤန့ၣ်ဘျီ တၢ်ပိာ်မုၣ်တဂၤန့ၣ် တဲဝဲဒၣ်အတမ့ၢ်ဘၣ် နမ့ၢ်တနာ်ဘၣ်ဃီန့ၣ် တၢ်လၢယၤန့ၣ် ခဲန့ၣ်အံၤန့ၣ် နကွၢ်ယၤန့ၣ် ယဖျါယသးနံၣ် 20 မး, ဘၣ်ဆၣ်သနာ်က့ ယအိၣ်ဝဲနံၣ် 40 လံ, ဒီးတနအိၣ်နံၣ် 40 ဒီးယၤလဲၣ်, ဒီးနသးနံၣ်ဒီးပှၤဒီး ဒ်သိးပဒိၣ်အီၤတရၢဃီဒီး တဲဝဲဒၣ်, တပူၤဃီဒီး တဝီတဖျၢၣ်ဃီပူၤဒီး ကွၢ်နီၣ်နၤဘၣ်ဒီး တဲဝဲဒၣ်, အတမ့ၢ်ဘၣ်, ယၤန့ၣ်လၢညါတဃၣ်န့ၣ် အဝဲ ဘီၣ်သိၣ် အဝဲ အ့ၣ်သံယၤမး တဲဝဲဒၣ်. နီၢ်န့ၣ် တၢ်ပိာ်မုၣ်န့ၣ် လိၣ်ဖျါထီၣ်သးမးနီၤ, တၢ်ပိာ်မုၣ်န့ၣ် လိၣ်ဖျါထီၣ်သးဘျီ အဝဲ ထံၣ်ဝဲယၤန့ၣ်ဘျီ အဝဲဆိကမိၣ်လၢပှၤကညီမးနီၤ, အဝဲတဲသကိးယၤန့ၣ်နီၤ. တၢ်ပိာ်မုၣ်န့ၣ်တဲအီၤလၢ ယၤန့ၣ် ယအိၣ်နံၣ် 40 လံမး, အတမ့ၢ်ဘၣ်, နအိၣ်နံၣ် 20 လီၤ. ဒီးလၢညါန့ၣ်ယၤန့ၣ် ဘီၣ်သိၣ်အ့ၣ်ဖီယၤဘျီဒီးယသံမး, နမ့ၢ်တနာ်ဘၣ်န့ၣ် အံၤတၢ်ပိာ်မုၣ်န့ၣ် ထုးထီၣ်အနံၣ်တလံၤထီၣ်အနံၣ်ဘူးကတုၤလၢ အဝဲဒုး အဝဲအကံၢ်ကၢ်တခံန့ၣ် တလံၤထီၣ်ဝဲဘျီန့ၣ် ဖးထီလီၤန့ၣ် အဝဲပျးဝဲဒၣ်မး, ဘီၣ်သိၣ်ဝါလီၢ်သ့ၣ်မတၤ ပျးဝဲဒၣ်လၢအချၢဃံသ့ၣ်မတၤ အကိာ်ဘိသ့ၣ်မတၤနီၤ, ဘီၣ်သိၣ်အ့ၣ်အီၤလီၤဘျီလီၤ, အဝဲကွၢ်ဝဲ ပှၤပှၢ်တၢၢ်ကဲ အဝဲပျံၤဝဲဒၣ်က့နီၤ. ဘျီန့ၣ် တၢ်အိၣ်ဝဲနံၣ် 40 လံနီၤ. ဘျီန့ၣ် တၢ်ပိာ်မုၣ်ဂၤန့ၣ် တဲအီၤယၤန့ၣ်ဘျီ အဝဲပျံၤဝဲဒၣ်လီၤ, အဘ့ၣ်ကစၢ်ထီၣ်ခိၣ်ကဖီထီၣ် ဆိၣ်ကံၢ်ထီၣ်ဘျီ ပှၤ ဘျီဒီးအဝဲ တဲထီၣ်လၢအတၢ်ဂ့ၢ်တၢ်ကျိၤလၢအဝဲကဘၣ်လဲၤဘၣ်က့ၤလံနီၤ. တၢ် အတန့ၢ်ဘၣ် တၢ်မုၣ်ဂၤတဲဝဲဒၣ်, အဝဲ ခဲန့ၣ်န့ၣ် အဝဲ ယသ့ၣ်နီၣ်ဘၣ်ယဟံၣ်ဖိဃီဖိလံမး တဲဝဲဒၣ်. အခိၣ်ဃိန့ၣ် ဘၣ်သ့ၣ်ယဟံၣ်ဖိဃီဖိကကိၢ်ကဂီၤလၢလံအဂီၢ် ယဟဲတဲသကိးနၤဖးယံာ်လံမးနီၤ. အခိၣ်ဃိန့ၣ် ယအဲၣ်ဒိးလၢနကလဲၤပိာ်ယခံမး. အဝဲတဲဝဲဒၣ် လဲၤပိာ်နခံဝဲလဲၣ် တဲဝဲဒၣ်. အလဲၤပိာ်နခံသံဝဲလဲၣ် တဲဝဲဒၣ်. ယဲယတၢ်လဲၤတၢ်က့ၤအိၣ်က့ၤဒီး နဲ တၢ်လဲၤတၢ်က့ၤဒီးနက့ၤလၢနကျဲယၤ တဲဝဲဒၣ်. ယဲယက့ၤလၢယကျဲယၤ တၢ်ဝဲမုၢ်ဂၤန့ၣ်တန့ၢ်ဘၣ်. တၢ်မုၢ်ဂၤန့ၣ် ဖံယိထုးအစုဘျီဒီး ပှၤအဝဲကွၢ်ဝဲဝံၤ အဝဲဒ့ကွၢ် တၢ်မုၢ်ဂၤန့ၣ် ကွၢ်အီၤဒ်ဂၢၢ်တပၢၢ်လီၤ မဲာ်ဟ့ယုၢ်လီၤဘျီ ယံာ်ဘျီဝဲကဘၣ်မၤယၤသ့ၣ် အဝဲဃုာ်တၢ်ဆှၢဖုအစုဒ်တၢ်မုၢ်ဂၤစုတပျၢ်သိးနီၤ. တၢ်မုၢ်ဂၤစုတပျၢ်လီၤ အဝဲတၢ်မုၢ်ဂၤန့ၣ်လူၤဖီၣ်အီၤလီၤ အဝဲဃ့ၢ်ထီၣ်ဝဲလၢသ့ၣ်တခိၣ်အခံဒီးန့ၣ် ထီၣ်ဝဲချ့ယံၤနီၤ. တၢ်မုၢ်ဂၤန့ၣ်ဖီၣ်အီၤတချုးလီၤလီၤ တၢ်မုၢ်ဂၤန့ၣ် တဲဆၢအီၤမးနီၤ. တဲဝဲဒၣ် ယမ့ၢ်တချုးနၤခဲတဘျီဘၣ် နက့ၤလၢလီၢ်ခံ ယကချုးနၤအိၣ်တဘျီန့ၣ်မး တဲဝဲဒၣ်. ဒီးအဝဲဖဲအဝဲသ့ၣ်တဲသကိးတၢ်အကပၤန့ၣ် အိၣ်ဒီးထံကျိတဘိယံၤနီၤ. ထံကျိတဘိန့ၣ်ဒီး အဝဲဖးဒိၣ်က့ၤမ့ၢ်ဘၣ်တဲဒီး အဝဲနဘၣ်ခီဒီးနကဘၣ်လဲၤ ဒဲးချံတစဲးဖိက့ၤနီၤ ယၤန့ၣ်နီၤ. အဝဲတၢ်မုၢ်ဂၤန့ၣ်က့ၤလီၤဖဲနီၤ တကွၢ်ဝဲဒၣ်ဒီးထံကျိတဘိဒီးအပူၤန့ၣ် ချံဒိၣ်နီၣ်ဘ့ၣ်ဒီး တၢ်မုၢ်ဂၤန့ၣ်က့ၤဖဲန့ၣ် ဝဲထံၣ်ဝဲလီၤမၢ်ပ့ၤဖဲန့ၣ်နီၤ. ဝဲလီၤမၢ်ပ့ၤလီၤဒီး အဝဲယၤဒီး အဝဲကွၢ် ကွၢ်ဝဲဃုကွၢ်ထံတၢ် ဝဲတထံၣ်လီၤယံၤ အဝဲပျံၤတၢ်ဖုးတၢ် အဝဲပျ့ၤအီၤသ့ဒ်လၢဝဲဒ့ဝဲလီၤတဲာ်ပှ့ၤထံၣ် အဝဲသးပ့ၤနီၣ်သးဆူဘၣ်. အဝဲသးပ့ၤနီၣ်သးဖဲန့ၣ်တကၠိၢ်ဘျီဒီး အဝဲက့ၤထံၣ်လိာ်သးတၢ်ပိာ်မုၣ်တဂၤန့ၣ်လံနီၤ. က့ၤ အဝဲသးပ့ၤနီၣ်သးဘျီ တကၠိၢ်ဖိန့ၣ် အဝဲ လၢအကျိာ်အကျးန့ၣ် ကဲသိးဖဲအဝဲလီၤတဲာ်အလီၢ်န့ၣ် လီၤဂာ်ကဲသိးအဝဲ ကျဲမုၢ်ကဲသိးကါကျဲကပၤလီၤတၢ်န့ၣ် န့ၢ်လၢကါကျဲကပၤဝဲဒၣ် န့ၢ်လၢကါကျဲကပၤဘျီဒီး ဒီးအဝဲထံၣ်ဝဲဒၣ်န့ၣ်ဒီး ပှၤထံချၢကီၢ်ချၢတဲကဲသိးကိးလၤဝါ အဝဲတရူးဧါ ကပၤတဲဝဲဒၣ် ကဲသိးမလ့ၡါ စ့ပူၤအသ့ၣ်စဲန့ၣ် ကတိၤတၢ်လၢ ကိးလၤဝါကျိာ် လၢယိၤကျိာ် အမ့ၢ်ဒုးကျိာ်အဒီဒူၣ်တဲဝဲဒၣ်နီၤ. ဘၣ်ဆၣ်သနာ်က့န့ၣ် အဝဲ နီၣ်သးဘျီ ကဲသိးလၢပျုၤပူၤ ကဲသိးတၢ်န့ၣ်န့ၢ်လၢပျုၤပူၤတဖၣ်န့ၣ်မး အဝဲနီၣ်သးလီၤ အဝဲကွၢ်ဝဲဒၣ်ကါလံလိၤလံထီၣ်လီၤန့ၣ် အဝဲ ယာ်ဝဲကါလီၤန့ၣ် အဝဲယာ်ဝဲတန့ၢ်ဘၣ်နီၤ. ကိးလၤဝါတဂၤန့ၣ်တဲအီၤ ပှၤတဂၤမၤဘိးတဂ့ၤ ပှၤတဂၤ အဝဲတဲပကျိာ်တဲပကျးတဘၣ်ယဲၢ်ဘၣ် ပှၤတဂၤအံၤ ပှၤဘၣ်အၢသံဘၣ် ဝဲပကျိာ်ပကျး ဝဲပအိၣ်ကစဲကစီပဒ်လီၤ. ကိးလၤဝါတကနၣ်ဃုာ်အီၤဘၣ် တကနၣ်ဃုာ် တကနၣ်ဃုာ်လီၤဝဲယံာ်ယံာ်လီၤဟဲလၢ အဝဲ လီၢ်ခံန့ၣ် ကါလၢဟဲလၢလီၢ်ခံတခိၣ်န့ၣ် ပၣ်ဃုာ်လၢတၢ်ပိာ်မုၣ်တဂၤန့ၣ်နီၤ. ပၣ်ဃုာ်တၢ်ပိာ်မုၣ်တဂၤန့ၣ်နီၤ တၢ်ပိာ်မုၣ်တဂၤန့ၣ် တဲအီၤပတုာ်ကါ အဝဲ မ့ၢ်ဒၣ်ယသကိးလီၤနီၤ. တၢ်ပိာ်မုၣ်တဂၤန့ၣ် ကၠီၤဘျီ တၢ်ပိာ်မုၣ်တဂၤန့ၣ် အဝဲက့ၤကူစါယါဘျါအီၤလၢအဟံၣ်န့ၣ်နီၤ. က့ၤကူစါယါဘျါအီၤလၢအဟံၣ်ဘျီ ပှၤဖဲန့ၣ် အဝဲနီၣ်သးဘျီ ကဲသိးလၢပျုၤပူၤန့ၣ် အဝဲနီၣ်သးက့န့ၣ် အဝဲနီၣ်သးဘျီ အဝဲကွၢ်တၢ်ပိာ်မုၣ်ဟဲက့ၤကၠီၤ အဝဲ ဟဲက့ၤကူစါယါဘျါအီၤမူးမူးနီၢ်နီၢ်ဘျီန့ၣ် ပှၤ အဝဲ တဲဝဲဒၣ်ပှၤသးဟဲတၢ်အံၤဖးယံာ်လံ သးကဘၣ်က့ၤလၢသးဟံၣ်န့ၣ်မး တဲဝဲဒၣ်. ဘၣ်သ့ၣ်သ့ၣ်သးမိၢ်သးပၢ်ကခိးလီၤသးခိၣ်လံ တဲဘၣ်ဘၣ်. အဝဲတၢ်ပိာ်မုၣ်တဂၤန့ၣ်တဲအီၤ အဃိန့ၣ် သးအဲၣ်ဒိးဟဲက့ၤကွဲနဟးနၤလၢသးဟံၣ် သးအဲၣ်ဒိးဟဲက့ၤပျးနၤလၢသးမိၢ်သးပၢ် သးအဲၣ်ဒိးဟဲက့ၤပျးနၤသးဟံၣ်ဖိဃီဖိ ဒီးတၢ်အိၣ်သးဒီးသးဒူသးသဝီသ့ၣ်မတၤမးနီၤ. ဘျီန့ၣ်လၢအဝဲန့ၣ် လၢပျုၤပူၤန့ၣ် ကဲသိးအဝဲနီၣ်သးကယီကယီလီၤ. တၢ်အံၤ ဒီး သကိးမုၣ်တဂၤအံၤဒီး အိၣ်သဝီဖျၢၣ်ဃီဒီးယၤဒီး အံၤဒီးအဝဲတဲအီၤလၢအဒူအသဝီယၤလီၤ တယာ်ဘၣ်ဘၣ်လဲၣ်နီၤ. ဘၣ်ဆၣ်သနာ်က့သဝီတဖျၢၣ်န့ၣ် ပှၤအဲၣ်လိာ်ကွံလိာ်သးပှၤ အဝဲ တၢ်အ့ၣ်လိာ်ဆိးက့တအိၣ်ဘၣ်နၤ သဝီဖျၢၣ်န့ၣ်မၢမးနၤ သဝီန့ၣ် အဝဲဒၣ် တကိးမုၣ်ဂၤန့ၣ်တဲအီၤလၢနကချုးက့ၤဘၣ်ဒီး အီၣ်အီတၢ်မ့ၢ်ဝံၤမးက့ၤယၤနီၤ. ဘျီန့ၣ် အတကိးမုၣ်န့ၣ် ကဟဲဆှၢအီၤလီၤမး တဲဝဲလၢဘၣ် ယတဲနၤလၢ ယကဟဲကကိးနၤမုာ်မုာ်န့ၣ် ယကက့ၤဆှၢနၤမုာ်မုာ်အသိးလၢ ဒ်ယအၢၣ်လီၤနၤအသိး ယက့ၤဆှၢနၤလီၤ တဲဝဲဒၣ်. ဖဲန့ၣ်ဘျီဒီး အတကိးမုၣ်တဂၤန့ၣ် ဟဲက့ၤဆှၢ ဟဲက့ၤတုၤ ဟဲက့ၤ ဟဲက့ၤ က့ၤ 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 အဝဲတုၤဖဲ ထံကျိဝၢ် ထံကျိခီၣ်ထံးဘျီဒီး ဖဲအဝဲလီၤတဲာ်အလီၢ်န့ၣ်မးနီၤ. အဝဲ တၢ်ပိာ်မုၣ်ဂၤန့ၣ် တဲအီၤဒီး ယဲယက့ၤတသ့လၢၤဘၣ်နီၤ နဲဒုးနက့ၤသ့နီၤ. ဖဲန့ၣ်တၢ်ပိာ်မုၣ်ဃါခိၣ်လီၤမၢ်လီၤမၢ်လီၤဒီး အဝဲတနီၣ်သး နီၣ်သးဘျီ ဝဲလၢအဝဲဒၣ်ဒုး အဂီၤထံးန့ၣ် အိၣ်ပှၤဟီၣ်ပှၤယၢၤ အဝဲကဲသိးလၢ ပှၤမၤလုၢ်အုၣ်ထါကယၢ်ပာ်လီၤ ပှၤဆိကမိၣ်လၢအသံနီၤ. ပှၤဆိကမိၣ်လၢအသံလီၤ အဝဲ ပှၤဟီၣ်ပှၤယၢၤဒီဒူၣ်နီၤ. ဒီးအဝဲနီၣ်သးလီၤ ပှၤဖုသံပျီၢ်ဂီၤကလၢနီၤ ပှၤဖုသံပျီၢ်ဂီၤလီၤ. ဒီးအမိၢ်န့ၣ်တဲအီၤလၢ ဖိခွါနမၤယၤလီၤ တဲဝဲဒၣ်. အဝဲယၤဒုး နလီၤမၢ်ညီကၢကလၢ နံၤနဟဲက့ၤပၢၢ်တၢ်ဒီး တဲဝဲမိၢ်တမ့ၢ်ဘၣ် တဲဝဲဒၣ်. အဝဲယလဲၤ ဒီး ယထံၣ်လိာ်သးဒီး တကိးမုၣ်တဂၤဒီး ယဆိကမိၣ်သးလၢအမူးမူးနီၢ်နီၢ် ဆိကမိၣ်လၢပှၤနီၢ်ခိဖိဒီး တဲဝဲဒၣ်. အဝဲဘၣ်ဃးဝဲလဲၣ် ဘၣ်လၢပှၤပျုၤပူၤဒီး တဲဝဲဒၣ်. အဃိန့ၣ် သးက့ၤတုၤလၢပျုၤလၢသဝီတဖျၢၣ်အပူၤန့ၣ် တဲဝဲဒၣ်. အဝဲ သးက့ၤထံၣ်လိာ်သးဒီး တၢ်ပိာ်မုၣ်တဂၤ တဲဝဲဒၣ်. ဒီးတၢ်တဲဘၣ်တၢ်ပိာ်မုၣ်တဂၤန့ၣ်တုၤဒီး အဝဲမုၢ်ဂၤလၢအဃၢတဂၤန့ၣ် တဲဝဲဒၣ်မ့ၢ်နထံၣ်ဘၣ်သးဖိမုၣ်ကဲနီၤ နက့ၤဝဲန့ၣ် တဲဝဲဒၣ်သးတဲန့ၣ် နဖိမုၣ်ဒီးတဲဝဲဒၣ် နဖိမုၣ်န့ၣ် နတဘၣ်ကိၢ်ဘၣ်ဂီၤန့ၢ်အဂီၢ်ဘၣ် တဲဝဲဒၣ် က့ၤအိၣ်လၢန့ၣ်ဒုး အိၣ်ဘၣ်ဒူဂ့ၤသဝီဂ့ၤကကနးနးလီၤ တဲအိၣ်ဒီးအဟံၣ်ဖိဃီဖိ အိၣ်ဒီးမိၢ်အပၢ် အိၣ်ဒီးအပုၢ်အဝဲၢ်ကကနးနး တဲဝဲဒၣ် နတဘၣ်ကိၢ်ဘၣ် တဲဝဲဒၣ်က့ၤလၢန့ၣ်ဒုး အမိၢ်တဲဝဲမ့ၢ်က့ၤဘၣ်ကန့ၣ်ဒုး ပသူၣ်ခုသးခုဝဲသုနီၤ ဒီးပဆၢလၢပဒံၣ်ပဖိ ဖိပလံၤသ့ၣ်ကက့ၤဘၣ်ဒၣ်ဝဲ တၢ်လီၢ်လၢအဂ့ၤဂ့ၤကကန့ၣ်က့နီၤ အခိၣ်ဃိန့ၣ်ဒီး အဝဲလီၤနီၣ်သးဘျီဒီး အဝဲတဲပၠးက့ၤဝဲတၢ်လၢအဝဲလဲၤထံၣ်ဘၣ် အဝဲက့ၤဘၣ်သ့ၣ်တဖၣ်န့ၣ်ဒီး ပှၤတဲဝဲ တၢ်လၢပှၤပျုၤဒီးပှၤနီၢ်ခိန့ၣ် အိၣ်လီၤမးနီၤ အဃိန့ၣ် ပှၤပျုၤပူၤန့ၣ် မ့ၢ်ဒုးထံၣ်သးလၢနၤန့ၣ်နထံၣ် ဒီးပှၤနီၢ်ခိဝဲ နီၢ်ခိဖိဒုး ကလဲၤထံၣ်ပှၤပျုၤပူၤဒုး တမ့ၢ်တၢ်အညီဘၣ်နီၤ အခိၣ်ဃိန့ၣ်နီၤ ဒ်ပမိၢ်ပပၢ် ဖံပဖုမုၢ်ဂၢ်ဖါတံၢ်တဲပၠးပှၤအသိးဒုး တၢ်ခံခါန့ၣ် မ့ၢ်အိၣ်နီၢ်ကီၢ်တအိၣ်နီၢ်ကီၢ်ဒုး ပတဲတဘၣ်ဘၣ် ဘၣ်ဆၣ်သနာ်က့ဟီန့ၣ် ယအဲၣ်ဒိးတဲပၠးက့ၤတၢ်အဒိအိၣ်ဝဲတခါနီၤ တၢ်အဒိအိၣ်ဝဲတခါန့ၣ် လၢယသကိးတဂၤန့ၣ် အဝဲတဲပၠးယၤလၢအသဝီန့ၣ် အသဝီန့ၣ် ဖဲလဲၣ်တီၤလဲၣ်တဘၣ်ဘၣ် အဝဲ ဘၣ်ဆၣ်သနာ်က့ပှၤတဂၤန့ၣ်ဒုး အဝဲ ဒ်ဘျီခီၣ်ဒီးပှၤတဲဝဲဒၣ် ပှၤကိးဂၤဒဲးန့ၣ် အိၣ်ဒီးတၢ်စူၢ်တၢ်နာ်ဒၣ်ဝဲလီၤမးနီၤ အဝဲပှၤဂ့ၤပှၤဝါဒီး အိၣ်ဒီးပှၤတီပှၤလိၤဒီးပှၤအၢပှၤသီ အိၣ်ဒီးပှၤတီပှၤလိၤ ပှၤဂ့ၤပှၤဝါအိၣ်က့နီၤ ဒ်န့ၣ် အဝဲလၢအသဝီန့ၣ်တဘျီန့ၣ် ပှၤလဲၤဃုခးအီၣ်တၢ်တဖုနၤဧၢ ပှၤလဲၤဃုခးအီၣ်တၢ်တဒူၣ်န့ၣ် အဝဲလဲၤလဲၤလဲၤလီၤဒီး အဝဲလၢအသကိးလၢအကျါတဂၤန့ၣ် ဟးအဝဲလီၤမၢ်လိာ်နီၤ အဝဲလီၤမၢ်လိာ်ယဲန့ၣ် ပှၤဆိကမိၣ်မ့ၢ်အသံဧါ မ့ၢ်အဝဲတၢ်ဖိလံၤဖိဃၢ်အ့ၣ်ဖီဘၣ်ဖုးအီၤဒီး ပှၤဃုတဘၣ်လၢၤဘၣ်ဃီဘျီဒီး ပှၤဟဲက့ၤန့ၣ် န့ၢ်ဒီလါညါ ပှၤမၤဘူၣ်မၤဘါထီၣ် ကအိၣ်ဒီး ကဲသိး ပှၤမၤဘူၣ်မၤဘါထီၣ်အီၤ ဝံၤဝံၤမုၢ်မုၢ်နီၢ်နီၢ်နီၤ ဘျီပှၤမၤလၢသီဘူၣ်သီခါ ပှၤန့ၢ်အကျဲသ့ၣ်ကကနးနးနီၤ ကအိၣ်လၢခံလါသၢလါညါနီၤ ပှၤတကၠိဖိလၢခံလါသၢလါ ပှၤတပလီၢ်သူၣ်ပလီၢ်သးလၢၤဘၣ်အပူၤန့ၣ် အဝဲဟဲက့ၤပၢၢ်ထီၣ်ဃဲနီၤ အိၣ်ဟဲက့ၤတုၤလၢဒူသဝီထံၣ် ပှၤလီၤကမၢကမၣ်ကၠီဒီး ပှၤလီၤကမၢကမၣ်လီၤ ပှၤပျံၤတၢ်ဖုးတၢ် ပှၤတဲတရီတပါအီၤလၢ ပှၤတဲတရီတပါအီၤလီၤ ပှၤတဲနလဲၤ သံဘီသံမုၢ်နလဲၤ ဖျိးလီၤမၢ်တၢ်ဝၣ်ဖျိးနၤဖဲလဲၣ်ဖဲလဲၣ် ဒီးအဝဲတဲဝဲတမ့ၢ်ဘၣ် သးလဲၤဒီး သးလဲၤလၢဃုခးတၢ်ဖဲန့ၣ်ဃဲဒီး အဝဲ သးလဲၤလီၤသးထံၣ်လၢအဝဲပှၤဒူ သးလဲၤတုၤလၢပှၤဒူပှၤသဝီဃီဒီး လဲၤတုၤလၢပှၤဒူပှၤသဝီလီၤဒီး ဝ့ၢ်ပှၤတဲဝဲန့ၣ်ဟဲဒၣ်အံၤဒုး ဘၣ်လၢပဒူပသဝီလီၤ ဘၣ်လၢပမၤဘူၣ်မၤဘါမးနီၤ ဘၣ်လၢ အဝဲဒုး ပဘူၣ်ဘါပှဲၤဘၣ်ယၤဒုး နက့ၤတသ့ဘၣ် နဟဲဘၣ်လံဒုး နဘၣ်အီၣ်ဘူၣ်အီၣ်ပှဲၤဒီးပှၤဖဲမ့ၢ်ဝံၤမး နဘၣ်က့ၤကဒါမးနီၤ ဒီးပှၤတဲအီၤန့ၣ်ဘျီဒီး အဝဲနာ်က့ဒီး အဝဲမၤတဘၣ်ယဲလီၤဒီး ပှၤကွဲအဝဲလဲၤဝဲန့ၣ် အဝဲလဲၤအီၣ်မူအီၣ်ပှဲၤဝဲန့ၣ် ပှၤမၤဘူၣ်ဝဲန့ၣ် မၤဘူၣ်ဝဲနွံနံၤနွံနၤန့ၣ်နီၤ ပှၤလၢ ပှၤမၤဘူၣ်မၤပှဲၤမုၢ်မုၢ်နီၢ်နီၢ်လီၤ အဝဲဘၣ်အီၣ်မူအီၣ်ပှဲၤဖဲန့ၣ်မ့ၢ်ဝံၤမး ပှၤဟဲက့ၤဆၢနီၤ ကဟဲက့ၤဆၢက့ၤမး ပှၤတဲအီၤ ဖဲလၢအဝဲလဲၤလီၤ အဝဲအီၣ်မူအီၣ်ပှဲၤလဲၤအိၣ်ဝဲဖဲန့ၣ် တကၠိဖိလီၤ ဘၣ်လၢတနွံဘျဲၣ်ဘျဲၣ်ခံနွံလၢန့ၣ်က့နီၤ ဘျီလၢတၢ်ဆၢကတီၢ်ဘၣ်လီၤ ပှၤဟဲက့ၤဆၢအီၤဃဲ ပှၤဟဲက့ၤဆၢလီၤ အဝဲပၢၢ်ထီၣ်ဖဲအလီၢ်လီၢ်န့ၣ် ဒီးပှၤတကျါန့ၣ် လီၤမၢ်ဆိဘၣ်နီၤ လီၢ်ခံဖဲဝဲတဟဲက့ၤချုး ဟဲက့ၤဘၣ်လၢ ပှၤမၢလီၤထွဲအီၤလံနီၤ လၢလီၢ်ခံန့ၣ်နီၤ နမ့ၢ်ဃုအီၣ်ဃးအီၣ်တၢ်သ့ၣ်မတၤန့ၣ်နီၤ နတချုးဝဲတဒုဘၣ်န့ၣ်နီၤ နဃ့အီၣ်ဒီးပှဲၤဝဲက့နီၤ နမ့ၢ်တဃ့အီၣ်ဘၣ်န့ၣ် တဘျီတခီၣ်န့ၣ် အဝဲ နမ့ၢ်မၤဘၣ်ဖုးပှၤအဂၤတၢ်လၢမ့ၢ်ဘၣ်ပှၤသူၣ်တဂ့ၤသးတဝါဘၣ်န့ၣ်နီၤ အဝဲပှၤမၤကီမၤခဲနၤသ့မးနီၤ ပှၤမၢလီၤထွဲပၠးအီၤမုၢ်မုၢ်နီၢ်နီၢ်နီၤ ဘျီဒုးပှၤဟဲက့ၤဝဲအုၣ်အသးဝဲတဲက့ၤဝဲဒၣ်လၢ တၢ်ခဲလၢာ်ခဲဆ့န့ၣ် နလဲၤတပူၤတပူၤဂ့ၤန့ၣ် အဝဲအိၣ်ဒီးအကစူၤအကစၢ် နလဲၤတပူၤတပူၤဂ့ၤန့ၣ် အဝဲဘၣ်ဝဲဒၣ်ပှၤတၢ်လီၢ်တၢ်ကျဲလီၤမးနီၤ တၢ်လၢပျုၤတခိၣ်န့ၣ် အဝဲပမ့ၢ်ကွၢ်လၢတၢ်ချၢန့ၣ်ကအံၤန့ၣ် ပကွၢ်ပှၢ်မုၢ်သီထိနီၤ ဘၣ်ဆၣ်သနာ်က့မ့ၢ်လၢပှၤပျုၤပူၤသ့ၣ်တဖၣ်န့ၣ် ကဘၣ်ဝဲအဝဲသ့ၣ်သံၣ်လီၤအဃုာ်လီၤ အဝဲသ့ၣ်ဒူအဝဲသ့ၣ်သဝီ ဒီးဆၣ်ဖိကီၢ်ဖိအိၣ်လၢမံၤလၤပှၢ်ကျါန့ၣ် အိၣ်ဒီးအကစူၤကစၢ်လၢပှၤခိးအီၤ ပှၤဘုၣ်အီၤအိၣ်ယ့နီၤန့ၣ်နီၤ အဃိနဟဲက့ၤတဲပၠးက့ၤအိၣ်လီၤ ပှၤတစဲးန့ၣ် န့ၢ်ဘၣ်က့ၤတၢ်အဒိအတဲာ်လၢလီၢ်ခံ အဝဲသ့ၣ်မ့ၢ်လဲၤ တၢ်မ့ၢ်တၢ်ဒ်အဝဲသ့ၣ်ဃ့အီၣ် ဃးအီၣ်ဝဲ အဝဲသကွံာ်ကညးဝဲကၢ်နးနးနီၤ အဃိန့ၣ် ယသကိးတဂၤန့ၣ် တဲပၠးယၤတၢ်ခါန့ၣ် ပၢ်ယအဲၣ်ဒိးတဲန့ၣ်တၢ်ခါန့ၣ် မ့ၢ်ဝဲဒၣ်တမ့ၢ်လၢလံာ်တဘ့ၣ်ယဖးဘၣ်အပူၤဘၣ် ကဲဝဲတၢ်အပိၣ်တခါလီၤနီၤ အခိၣ်ဃိန့ၣ် ယအဲၣ်ဒိးတဲက့ၤန့ၣ် အဝဲတၢ်လဲၤခီဖျိတခါမးနီၤ ဒီးအဂၤတခါဃီန့ၣ်နီၤ ယအဲၣ်ဒိးတဲက့ၤတၢ်လၢ တၢ်ကတိၤဟ့ၣ်ဂံၢ်ဟ့ၣ်ဘါပူၤဖိ ဖုဖုဖိတယုၢ်ဒီးနီၤ ဒီးအဂၤတခါဒီးန့ၣ်နီၤ တၢ်တဲဝဲတဘျီန့ၣ် ထိၣ်လွံၢ်ဖိအိၣ်ဝဲဒၣ်တဘ့ၣ်နီၤ ထိၣ်လွံၢ်ဖိတဘ့ၣ်န့ၣ် အဝဲအိၣ်လၢ အဘၣ်အိၣ်လၢတၢ်အဃးပူၤမးမးလီၤနီၤ အကစၢ်ဖီၣ်န့ၢ်အီၤန့ၣ် အကစၢ်တမၤကီမၤခဲအီၤနီတမံၤယဲၢ်ဘၣ်နီၤ တၢ်လၢထိၣ်လွံၢ်န့ၣ် မ့ၢ်ဘၣ်တဲန့ၣ် ပှ့ၤအကလုၢ်န့ၣ် ကနၣ်မုာ်လီၤက့နီၤ တၢ်လၢထိၣ်လွံၢ်န့ၣ် မ့ၢ်ပှ့ၤအီၤတဘျီဘျီန့ၣ် နကွၢ်တကူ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 နီၤ လၢဃုာ် အဝဲပမ့ၢ်ဘၣ်တဲလၢဃုာ် က့ဒဲဒ်အမ့ၢ်ဘၣ်လၢအဝဲ စံာ်ပျီပူၤသ့ၣ်မတၤ မုၢ်ဟါလီၤကယီကယီ ထိၣ်လွံၢ်ဖိမ့ၢ်ပှ့ၤထီၣ်န့ၣ်နီၤ တၢ်သယုၢ်သညိဘၣ်ပှၤကညီအသးနီၤ. ပှၤကညီသ့ၣ်တဖၣ်န့ၣ် ကနၣ်ဝဲမုာ်ဒိၣ်မးနီၤ. ဒီးထိၣ်လွံၢ်ဖိတဘ့ၣ်န့ၣ် ပှၤဘၣ်အိၣ်လၢအဃးပူၤန့ၣ် တဘျီတခီၣ်န့ၣ် ပှၤအတၢ်ဆိကမိၣ်ဒ်ဝ့ၤဒ်ဝီၤက့ၤနီၤ. အတၢ်ဆိကမိၣ်ဒ်ဝ့ၤဒ်ဝီၤဒၣ်အံၤ ဒ်ယမ့ၢ်ဝဲဒၣ်ထိၣ်ဖိအသိးဒီး ယကဘၣ်အိၣ်လၢအဝဲတၢ်ပျီပူၤဒီး ယကဘၣ်ဟးစံၣ်ဝ့ၤစံၣ်ဝီၤဃုအီၣ်ယဆၣ်နီၤ. ယကဘၣ်ဟးကမဲစံၣ်စိၤသူၣ်ခုသးခုဒီးယသမူသကိးဖိသ့ၣ်တဖၣ်နီၤ. ခဲအံၤယဘၣ်အိၣ်ညီလၢတၢ်ဒုးဃာ်အပူၤ, ယဘၣ်အိၣ်လၢဃာ်တဖျၢၣ်အံၤအပူၤ, ယဘၣ်အိၣ်တနံၤနံၤဒီး ဖဲယလဲၤတဘၣ်ယက့ၤတဘၣ် ဖဲဃာ်တဘ့ၣ်အပူၤအံၤ ဖဲဃာ်တဖျၢၣ်အံၤအပူၤအံၤ ယဘၣ်အိၣ်ညီဒ်အံၤတနံၤနံၤတနံၤနံၤနီၤ. ယတထံၣ်မူထံၣ်သကိးနီၤ. ပှၤတၢ်ဆိကမိၣ်ဒ်ဝ့ၤဒ်ဝီၤတဘျီဘျီန့ၣ် ပှၤအဝဲမၤတဘၣ်ဘၣ်ဒီး အဝဲတဘျီဘျီဒီးအသးမ့ၢ်ခုထီၣ်ဒီး အဝဲပှ့ၤထီၣ်ဝဲတကူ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 နီၤ, အဝဲပှ့ၤထီၣ်ဝဲနီၤ. တဘျီခီဒီးအသးမ့ၢ်ဃၢထီၣ်ဒီး အဝဲတပှ့ၤထီၣ်တကဲဘၣ်, အိၣ်ဝဲကစုဒုဖိ ကနဆ့ၣ်နီၤအိၣ်ဝဲဃဲနီၤ. မူဒါနီၤ. ဘၣ်ဆၣ်သနာ်က့ အကစၢ်ဃီဒုး ဒ်အလုၢ်အလၢ်အသိးဒီး ဟဲဒုးအီဝဲအထံ ဒီးဘုၣ်ဘှဲၣ်လီၤဒုးအီဝဲအဆၣ်နီၤ. မၤန့ၢ်ဝဲဒ်န့ၣ်နီၤ မူမူနီၤ ကတဲာ်ကတီၤအီၤကၠၢ်ကၠၢ်နးနးက့ၤနီၤ. အဝဲမ့ၢ်အ့ၣ်ဆါသ့ၣ်မ့ၢ်ဒီး ပှၤမၤကဆှဲကဆှီညီကၠၢ်ကၠၢ်နးနးနီၤ. ယံာ်ယံာ်ယံာ် ပှၤထိၣ်လွံၢ်ဖိတဘ့ၣ်န့ၣ်ဒုး အဝဲဆိကမိၣ်တၢ်ဒုး မ့ၢ်ဃ့ပူၤသနာ်က့သ့ၣ် ဃ့တဘၣ်လၢၤဘၣ် ဘၣ်အိၣ်ဃာ်တဖျၢၣ်အပူၤလီၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ အဝဲဆိကမိၣ်တၢ်ကျဲလၢအဘၣ်တဘိနီၤ. အဝဲဆိကမိၣ်ကျဲလၢအဘၣ်တဘိလီၤန့ၣ် အဝဲဆိကမိၣ်တၢ်က့ၤဝဲဒ်အံၤနီၤ. အတလိၣ်ဘၣ် ယဘၣ်အိၣ်လၢတၢ်ဒုးဃာ်ပူၤနာ်က့န့ၣ် ယဘံၣ်ယဘၢမး တၢ်လၢကဟဲမၤဟးဂူာ်ဟးဂီၤယၤ ပှၤအၢပှၤသီ လၢပှၤကမၤကီမၤခဲယၤဒုးတအိၣ်ဘၣ်မးနီၤ. ယအိၣ်ဒီးယကစၢ်လၢအံးထွဲကွၢ်ထွဲယၤနီၤ. လုၢ်အီၣ်လုၢ်အီယၤ ဘုၣ်အီၣ်ဘၢယတဘၣ်ဖံး ယတဘၣ်မၤနီၤ. ယအိၣ်ဘၣ်ဂ့ၤဂ့ၤနီၤ. အခိၣ်ဃိန့ၣ်ဒီး အိၣ်ဒၣ်တမံၤလၢ ယကဘၣ်ပှ့ၤဒီး ယကဘၣ်မၤမုာ်ယကစၢ်အသးလီၤနီၤ. အခိၣ်ဃိန့ၣ် အဝဲဆိကမိၣ်ထီၣ်ဝဲကကန့ၣ်လီၤဒီး အိၣ်ဒီးတၢ် ယဘၣ်အိၣ်ဒီးတၢ်သူၣ်ခုသးခုအပူၤ ဒီးဒ်ပမ့ၢ်ဝဲဒၣ်နံၣ်ဆၢၣ်အသိးဒီး ယမ့ၢ်ပှၢ်ထီၣ်ဒီး ယမ့ၢ်သံဒီး မ့ၢ်ဝဲဒၣ်တၢ်ဆၢကတီၢ်ဘၣ်လၢယကဘၣ်သံန့ၣ်နီၤ. ယကစၢ်ဒုးအဲၣ်ယၤကဟုကယာ်ယၤ ဒီးအံးထွဲကွၢ်ထွဲယၤ ပာ်ယၤဘံၣ်ဘံၣ်ဘၢဘၢယၤညါဒုး ယကြၢးပှ့ၤမၤသးခုက့ၤအီၤက့မး. အဃိန့ၣ် ထိၣ်လွံၢ်ဖိတဘ့ၣ်န့ၣ် အဆၢကတီၢ်မ့ၢ်ဘၣ်န့ၣ် ဝဲပှ့ၤသယုၢ်ကစၢ်လၢမုၢ်ဟါလီၤန့ၣ် တကူကူကူ တကူကူကူနီၤ ဝဲပှ့ၤနီၤ တကူကူကူနီၤ မ့ၢ်ဘၣ်လၢမုၢ်ဟါလီၤဟါလီၤန့ၣ် ဝဲပှ့ၤန့ၣ် အကစၢ်န့ၣ် အကစၢ်ဒုးကနၣ်မုာ်မးနီၤ ဝဲကွၢ်လီၤဝဲဒၣ်နီၤ. အဃိန့ၣ် ဝဲမၤမုာ်ဝဲအကစၢ်သးကန့ၣ်နီၤ. အခိၣ်ဃိန့ၣ် ပဝဲနာ်က့န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိအသိးနီၤ, ပကတဲမးလၢ တဂၤတဂၤလၢတၢ်စူၢ်တၢ်နာ်ဒၣ်ဝဲမးနီၤ, ပအိၣ်ဒီးပကစၢ်လၢအအံးထွဲကွၢ်ထွဲပှၤ, ပအိၣ်ဒီးပှၤလၢကဟံးစုနဲၣ်ကျဲပှၤ, ပအိၣ်ဒီးပှၤလၢလုၢ်အီၣ်လုၢ်အီပှၤနီၤ. အဃိန့ၣ် ဖဲပအိၣ်ဘၣ်တၢ်လီၢ်တတီၤတတီၤဂ့ၤ တတီၤဂ့ၤတီၤဂ့ၤနီၤ, ပမ့မ့ၢ်ဖိဒီးသ့ၣ်ညါအီၤလၢပအိၣ်ဒီးမိၢ်ပၢ် လၢအိၣ်ဒီးတၢ်အံးထွဲကွၢ်ထွဲပှၤ တၢ်လုၢ်အီၣ်လုၢ်အီပှၤနီၤ, ပကဒိကနၣ်ဝဲဒၣ်ပမိၢ်ပၢ်အကလုၢ်, ဒီးပမိၢ်ပပၢ်မ့ၢ်တဲပှၤလၢလဲၤတယံၤယံၤတဂ့ၤန့ၣ် ပသုတလဲၤယံၤယံၤတဂ့ၤ, ဒီးမိၢ်ပၢ်မ့ၢ်တဲပှၤလၢမၤတဂ့ၤန့ၣ် ပသုတမၤတဂ့ၤနီၤ. မ်ပကမ့ၢ်ပှၤလၢ သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, သ့ၣ်ညါဆၢက့ၤအဝဲတၢ်အဲၣ်တၢ်ကွံပှၤလၢအအဲၣ်ပှၤကွံပှၤ ကဟုကယာ်ပှၤသ့ၣ်တဖၣ်န့ၣ်နီၤ, ဒ်န့ၣ်အသိးလီၤနီၤ. ဒ်ယမ့ၢ်ဝဲဒၣ်ပှၤခရံာ်ဖိအသိး ယအဲၣ်ဒိးတဲန့ၣ်ဒုး ယအိၣ်ဒီးယကစၢ်ယွၤလၢအံးထွဲကွၢ်ထွဲယၤ, လုၢ်အီၣ်လုၢ်အီယၤ ဒုးကူဒုးကယၤ ဆၢယၤတွၤယၤနီၤ, သ့ဒၣ်တမံၤလၢယကဘၣ်စံးဘျုးက့ၤအီၤလီၤနီၤ. အခိၣ်ဃိန့ၣ်နီၤ ပှၤလၢအမၤဂ့ၤမၤဝါပှၤ တမၤကီမၤခဲပှၤဘၣ်သ့ၣ်တဖၣ်န့ၣ် ပကြၢးစံးဘျုးအီၤ, ဒီးအဂၤပမၤမ့ၢ်တဘၣ်ဘၣ်နာ်က့နီၤ, ထဲတမံၤလၢပမ့ၢ်အိၣ်ဘၣ်လၢအကတၢ်ကဟုကယာ်ဖဲလၢ ပကတဲအီၤလၢတၢ်ဘျုးနီၤ, ဒီးတနံၤဘၣ်တနံၤနီၤ ပကသ့ၣ်နီၣ်အဝဲ ဘူၣ်တၢ်ဘါတၢ်ဒီးသ့ၣ်နီၣ်ဃုာ်လၢအဝဲသ့ၣ်အဂီၢ်နီၤ, ဒ်န့ၣ်အသိးလီၤ. ယအဲၣ်ဒိးတဲက့ၤန့ၣ် တၢ်ခဲလၢာ်ခဲဆ့န့ၣ်နီၤ, ခဲအံၤန့ၣ်နီၤ ဒ်ပတၢ်အိၣ်မူ ပမ့ၢ်ပှၤလၢအဃုတၢ်ဘံၣ်တၢ်ဘၢအသိး ခဲအံၤပှၤတနီၤဒိးန့ၢ်ဘၣ်ဝဲဒၣ်တၢ်ဘံၣ်တၢ်ဘၢ တၢ်အိၣ်ဘှံးအိၣ်သါလံနီၤ, အိၣ်သ့ၣ်ထဲတမံၤလၢဘၣ်စံးဘျုးက့ၤတၢ်လီၤနီၤ. အခိၣ်ဃိန့ၣ်နီၤ သ့ၣ်ထဲတမံၤလၢပဘၣ်စံးဘျုးတၢ်ဒီး ပဂီၤခီဒီးပကစံးဘျုး ဟါခီဒီးပကစံးဘျုးနီၤ, ဒ်န့ၣ်အသိးလီၤ. ယတၢ်ကတိၤဖိဒ်ကကတၢၢ်ဝဲဖဲအံၤလီၤနီၤ. အဝဲပူဖိသ့ၣ်တဖၣ်အံၤနီၤ မ့ၢ်ဝဲဒၣ် ပူဖုဖုဖိလီၤ. ဒီးပမ့ၢ်ဒိကနၣ်အီၤလီၤတံၢ်လီၤဆဲးဒီး ကကဲထီၣ်တၢ်ဒိတၢ်တဲာ်လၢပဂီၢ်ကအိၣ်နီၤ. အခိၣ်ဃိန့ၣ်နီၤ တၢ်တဘျီတဘျီနီၤ ပှၤသူၣ်က့သးပှၢ်သ့ၣ်တဖၣ်န့ၣ်နီၤ ကတဲပျံၤပှၤ ကတဲဆိးပှၤ မ့ၢ်အဝဲအဲၣ်ဒိးတဲကိၤတဲဒိပှၤ ကဲသိးပသုတမၤကမၣ်တၢ်တဂ့ၤ ဒီးပသုတဟးမုၢ်ဟးဖျိး ပသုတလဲၤတလံၣ်တပျၢ်တဂ့ၤဒီး ကတဲယုာ်ပှၤတၢ်လၢအလီၤပျံၤလီၤဖုး ကအိၣ်ဘၣ်သ့ၣ်သ့ၣ်နီၤ. အဃိဒီးမ့ၢ်ကဲထီၣ်တၢ်ဒိတၢ်တဲာ်ဒီး မ်ပကဟံးန့ၢ် ဒီးပကတၢ်တခါတခါ ပမ့ၢ်ဆိကမိၣ်လၢအဂ့ၤဒီးကဂ့ၤလီၤ, ပမ့ၢ်ဆိကမိၣ်လၢအအၢဒီးကအၢလီၤ. အဃိန့ၣ် ပမ့ၢ်ဆိကမိၣ်လၢအကပီၤဒီးကကပီၤလီၤ, ပမ့ၢ်ဆိကမိၣ်လၢအခံးဒီးကခံးလီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤအံၤနီၤ ပကပဲာ်ထံနီၤဖးသကိး တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး ပကဟံးန့ၢ်သကိးတၢ်မၤလိတဂၤလၢအလီၢ်အကျဲန့ၣ်တက့ၢ်နီၤ. တၢ်ဘျုး.